နကဘၣ်သးသ့ၣ်ညါယဂ့ၢ်တဘၢၣ်ဘၢၣ်အံၤခီန့ၣ် နကမၢတဘၢၣ်ဘၢၣ်န့ၣ်ကွၢ်ဒံး, ဒီးယ internet ခါဘၣ်လီၤဘၣ်ဝီရံၤဘၢၣ်ဘၢၣ်အံၤ, အစိၤဒီးဆၣ်လံၤ ယကရၤလီၤလၢဟီၣ်ခိၣ်ဒီဘ့ၣ်ဒံး ကီၢ်ခိၣ်မးယတခဲ ယကဘၣ်ခဲလီၤအီၤဒုး. ဟဲထီၣ်, တၢ်ဂ့ၢ်နမံၤဟိလၢကီၢ်ပူၤကီၢ်ချၢ ဟဲထီၣ်, ဟဲထီၣ်ဟီ, ဟဲထီၣ်ပှဲၤဂၤဒ်လဲၣ်ကွၢ်ဘျး, ကမၢတဘၢၣ်ဘၢၣ်ဃီလဲၣ် ကီၢ်ခိၣ်မးယတခဲ ယကဘၣ်ခဲလၢစိၤဒီးဃးသံတဂၤ, ယကတပျုာ်အီၤဒ်. ယအိၣ်လၢလီၢ်ခၢၣ်သးပတီၢ်မး လီၢ်ခၢၣ်သးဝဲမူဘၣ်ဒါမး ယတခဲဒုး, ဟဲထီၣ်ကွၢ်မ့ၢ်အါသၢတထံၣ်ပှၤဟဲထီၣ်နီတဂၤလဲၣ်. ယမၤဖးဒိၣ်တၢ်ဆူပှၤလဲၤတၢ်လၢရူလၢတ့ ပှၤလဲၤတီၢ်တၢ်လၢရူလၢတ့လၢညါခါန့ၣ် ပှၤမၤန့ၣ် နမါလဲၤတီၢ်ထီၣ်ဆိယၤ, နဟူဧါ. ယသးတက့ၢ်နၤနီတဘျီဘၣ်. ယတဟးတဲအၢတဲသီနၤနီတဘျီဘၣ်. ဒီးယတနၢ်ဟူနတဲအီၣ်ယဂ့ၢ်နီတဘျီယဲဘၣ်. ပှၤလၢအတဲအီၣ်ယဂ့ၢ်န့ၣ် အိၣ်ဒၣ်နမါလီၤ လၢသုးက့သၢသုးက့လွံၢ်ဘျ့းတဝဲ. မ့ၢ်နမါဒုးအတဲယၤဒ်လဲၣ်ဒ်လဲၣ်ဒုး ယက့ၤတဲပၢၢ်ဆၢဒၣ်ဃီ, လၢနၤဒုးယတသ့ၣ်ညါနၤစိၤဘၣ်လၢယတဲနၤ. နာ်က့နမ့ၢ်တဲလၢယတဲဒီး ယကစးထီၣ်တဲခဲအံၤ. ဘၣ်မနုၤဃိယလဲၣ်တန့ၢ်ဘၣ်လဲၣ်. ပှၤဘဲကျိၤပှၤဘၣ်မူဘၣ်ဒါ, ဖျီ, တထံၣ်ပှၤဘၣ်မူဘၣ်ဒါဟဲထီၣ်နီတဂၤ. ယအ့ၣ်လိာ်သးဒီးအစိၤဒီးဆၣ်လံၤမး, အစိၤဒီးဆၣ်လံၤ, အစိၤဒီးဆၣ်လံၤ, အအ့ၣ်လိာ်သးဒီးယၤ, အအ့ၣ်လိာ်သးဒီးယၤ, အအ့ၣ်သးပှၤဒီး အအ့ၣ်သးဒီးပှၤမူပှၢ်, အအ့ၣ်သးလၢယၤ. တဲဝဲဒၣ်ယမၤအီၣ်တၢ်ပၢၢ်ဆၢ, ယမၤပြံအီၣ်တၢ်လၢတၢ်ပၢၢ်ဆၢ, ယဟးတဲအၢတဲသီခိၣ်နၢ်အဂ့ၢ်အကျိၤမနုၤလဲၣ်. ယတၢ်အိၣ်မူအံၤ မ့မ့ၢ်သၢပျၢၤ ယတဲအၢတဲသီခိၣ်နၢ်ဒုး ခိၣ်နၢ်ကဖီၣ်ယၤကဟံးယၤရ့သၢ, ယမၤကမၣ်မနုၤလဲၣ်. တဲဝဲဒၣ်ယမၤအီၣ်ယဆၣ်တၢ်ပၢၢ်ဆၢ, ယမၤအီၣ်တၢ်ပၢၢ်ဆၢ, ယမၤအီၣ်ယဆၣ်လၢတၢ်ပၢၢ်ဆၢ, ယမၤ, ယတၢ်အိၣ်မူအံၤတသ့ၣ်ညါ ယမၤမူကျိၤဝဲၤကွာ်လၢတၢ်ပၢၢ်ဆၢအကျါ, မၤအီၣ် KNU တၢ်ပၢၢ်ဆၢနီတမံၤမံၤဘၣ်. ယတအီၣ်တၢ်ပၢၢ်ဆၢနီတမံၤမံၤဘၣ်, ယတမၤမူကျိၤဝဲၤကွာ်နီတမံၤမံၤဘၣ်, အိၣ်လၢယအိၣ်ဟံၣ်, ယဆးတၢ်, ယဆှၢအီၣ်တၢ်လၢကီၢ်ချၢအန့ၣ်လီၤ. အစိၤဒီးဆၣ်လံၤလၢအသးဝံၣ်ဒၣ်အစိၤဒီးဆၣ်လံၤတဂၤန့ၣ်ဒံးဧါ, လၢတဘျီခါလၢအကလဲၤကီၢ်ချၢ, အကလဲၤကီၢ်ချၢဘျီဒီး အအဲၣ်ဒိးမၤဒိၣ်အမံၤ အအဲၣ်ဒိးလဲၤလၢကီၢ်ချၢလီၤဒီး အမါဘၣ်ဟးဟံးန့ၢ်အီၤပှၤကျိၣ်ပှၤစ့ဒီဒူၣ်ဒီပြၢၤလီၤ, ကမူၤထီၣ်ကမၣ်ထီၣ်ထံၣ်န့ၣ် ဒီဒူၣ်ဒီပြၢၤ ပှၤတၢၣ်ပီၣ်တဲသကိးတယၤဒီဒူၣ်လၢပှၤအဲၣ်ဒိးကိးလီၤလၢသုးကျါသမံသမိးကလဲၣ်ကလဲၣ်န့ၣ် ယတမၤဃုာ်ဘၣ်. ယတမၤဘၣ်ပှၤတၢ်ဂ့ၢ်, ယတမၤဃုာ်ဘၣ်. ဘၣ်မနုၤဃိလဲၣ် တဟါညါအံၤန့ၣ် အမါန့ၣ်ဒွဲၣ်ခုဒၣ် ပှၤဟံၣ်ခိၣ်ဟံၣ်ဃၢၤန့ၣ် ပှၤဒွဲၣ်တၢ်ကိးဂၤဒဲးလီၤ. ယၤနာ်က့ယဒွဲၣ်ဒၣ်, ယဒွဲၣ်ဝံၤန့ၣ် ယလူပ့ၤလီၤ. ဘၣ်မနုၤဃိလဲၣ် ယဟံၣ်ခီၣ်ထံးန့ၣ် ယဟဲက့ၤကွၢ်န့ၣ် အိၣ်ထဲအဝဲသ့ၣ်န့ၣ်တၢၤလီၤ တၢ်ကမှံၤတၢ်ကမှီ တၢ်ကပျံၤတၢ်ကပျီ တၢ်ဘၣ်အၢဘၣ်သီသ့ၣ်ဒီဒူၣ်လီၤ. ဒီးယကုၢ်ထီၣ်က့ၤ, ယကုၢ်ဝံၤယလူပ့ၤ ယကုၢ်ဝံၤယလူပ့ၤလီၤ. နာ်က့န့ၣ် အဒွဲၣ်ဒၣ်ဝံၤဘျီန့ၣ် အတလူပ့ၤဘၣ်. အတလူပ့ၤဘၣ်အဃိန့ၣ် ယသးအ့န့ဒီး ယတဲဝဲသ့ၣ်လၢလူပ့ၤဝံၤလၢခံမ့ၢ်ဒွဲၣ်န့ၣ်, နာ်က့တူၢ်ဝဲတန့ၢ်ဘၣ် အမါတတဲယၤနီတမံၤဘၣ်လၢအဝၤဟီ, အစိၤဒီး အစိၤဒီး အစိၤဒီးဆၣ်လံၤ, အစိၤဒီးဆၣ်လံၤလၢ ပှၤထံၣ်ဒိၣ်အီၤလၢပှၤဆိကမိၣ်ဒိၣ်အီၤ ပှၤတဲအီၤ အန့ၣ်ဂၤန့ၣ်ဧါ နာ်က့လၢချၢဒုး ပှၤတဲဒုးအိၣ်မံၤမံၤယလီၤ. အတဲဒၣ်ကလုၢ်သီၣ်လဲၤလိၤလီၤဒံးဧါ. အအ့ၣ်လိာ်သး အ့ၣ်သး အ့ၣ်သးလၢပှၤမုၣ်ပှၢ်လၢယၤလီၤ အ့ၣ်ဒၣ်ဘၣ်လဲၤကွၢ်လၢအ့ၣ်ဝဲကဲထဲန့ၣ်မး, သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ် သုးက့ဃု သုးက့နွံ, တၢ်ရဲၣ်တၢ်ကျဲၤမ့ၢ်အိၣ်တမံၤမံၤန့ၣ် သုဘၣ်သးကွဲမုာ်ဖံးမုာ် အစိၤဒီးဆၣ်လံၤတဂၤမ့ၢ်ဧါ, အစိၤဒီးဆၣ်လံၤတဂၤအံၤလီၤ အိၣ်ဖဲယံၢ်ကပၤလၢ အအ့ၣ်လိာ်သးဒီးယၤ အတဲအါတၢ်ဒီးယၤမး, အအ့ၣ်သးလၢပှၤဂၤတဘၣ် အအ့ၣ်သးလၢပှၤမုၣ်ပှၢ်ဒ်သိးယၤလီၤ အ့ၣ်ဒၣ်ဝဲ တဲဝဲဒၣ်လၢယမၤတၢ်ပၢၢ်ဆၢ ယပာ်ထီၣ်တၢ်ဂီၤဒီးသုးဒီးသံၣ်သ့ၣ်န့ၣ် ယမၤတၢ်ပၢၢ်ဆၢန့ၣ် တဲဒၣ်လၢယမၤအီၣ်တၢ်ပၢၢ်ဆၢ, နာ်က့ယတၢ်အိၣ်မူပူၤဒီး ယအၢၣ်လီၤဘူး ယတမၤအီၣ်ဘူးဘၣ်တၢ်ပၢၢ်ဆၢနီတဘျီဘျီဘၣ်. ယတမၤမူကျိၤဝဲၤကွာ် က့ၤမၤတၢ်လၢသုးကျါ မၤအမနုၤမတၤနီတမံၤဘၣ်. အိၣ်ယဆးဒၣ်လၢယဟံၣ် ယန့ၢ်ကျိ ယန့ၢ်စ့ဒီးယစူၤဃာ် ဒီးယက့ၤမၤစၢၤဒၣ် ထဲန့ၣ်လီၤ. အယၤ အဝဲ အအ့ၣ်လိာ်သးပှၤဂၤတဘၣ်နီတဂၤ အအ့ၣ်သးလၢယၤ နကွၢ်ဒ်အကလုၢ်သီၣ်ပဲာ်ပဲာ်ပဲာ်အိၣ်အဃိဒီး အဲၣ်ဒိးဒုးသ့ၣ်ညါဘၣ်သးဟီၣ်ခိၣ်ဒီဘ့ၣ်, ဟီၣ်ခိၣ်ဒီဘ့ၣ် ပှၤကသ့ၣ်ညါဒၣ်ဝဲအစိၤဒီးဆးလံၤဒီး အတၢ်အိၣ်မူသကဲးပဝးဒ်လဲၣ်နီၤ. တဘျီခါန့ၣ် အဝဲအဲၣ်ဒိးလဲၤအီစထြ့လယါ အဲၣ်ဒိးလဲၤကီၢ်ချၢန့ၣ် တဲသု, အဲၣ်ဒိးလဲၤကီၢ်ချၢဘျီဒီး အမါန့ၣ်အဲၣ်အီၤန့ၣ်ဧါ, အမါဒီးအဲၣ်အီၤ အမါတူၢ်ဆါသးလၢအဖီခိၣ်လၢအဃိဘျီဒီး ဟးဟံးန့ၢ်ဝဲအီၤပှၤစ့န့ၣ် ဟးဟံးန့ၢ်အီၤပှၤစ့ဘျီဒီး စ့ပယီၤအကလီၢ်တကယၤခံကယၤ က့ၤမၤ passport အတီၢ်ထီၣ် visa လဲၤလၢကီၢ်ချၢန့ၣ်ဧါ. တၢ်တမ့ၢ်ပှၤကွဲတၢ်ကွဲမုာ်အီၤနီတမံၤမံၤ အိၣ်ဝဲကစၢ်အဲၣ်ဒိးလဲၤဘျီဒီး အမါဘၣ်တူၢ်ဆါသးဘၣ်ဟးဟံးန့ၢ်ဆိပှၤကျိၣ်ပှၤစ့လီၤ ကမူၤထီၣ်ကမၣ်ထီၣ်န့ၣ် လၢကလီၢ်လၢကယူၤလၢကယၤစ့ယိၤနာ်က့ ကလီၢ်လၢဆူးဆံ ဒီဒူၣ်ညါန့ၣ်ဧါ, အစိၤဒီးတဂၤန့ၣ်မး အ့ၣ်သးအ့ၣ်သးတပှၤဂၤတဘၣ်အ့ၣ်လိာ်သးလၢယၤ တဲဝဲဒၣ်လၢယယၤန့ၣ် ယတၢ်အိၣ်မူန့ၣ် ယအိၣ်ယဟး ယမၤဟးဂီၤကီၢ်သူလ့ၤ ယဟးမၤဟးဂီၤ KNU လီၢ်ခၢၣ်သးမံၤ ယမၤဟးဂီၤကီၢ်သူလ့ၤ ဘျီန့ၣ် ယမၤအီၣ်တၢ်ပၢၢ်ဆၢ တဲဝဲဒၣ် အတဲဝဲဒၣ်ဖဲမ့ၢ်ကီး အတဲဝဲဒၣ် ယမၤဟးဂီၤကီၢ်သူလ့ၤအမံၤ ယဟးတဲဟးဂီၤခိၣ်နၢ်တဂၤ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  ယမၤအၢမၤသီ တဲအၢတဲသီခိၣ်နၢ်တဂၤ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  ဘျီဒ်န့ၣ် တဲဒၣ်ယမၤအီၣ်တၢ်ပၢၢ်ဆၢ တဲဝဲဒၣ် ဘၣ်မနုၤအဃိလဲၣ် အတဲယၤမ့ၢ်ဒီး ပာ်လၢ Facebook ပူၤတခီခီဟီၣ်တဘျီနံၤဘျီ တၢ်ခါန့ၣ် ပသယုၢ်စီၤသ့မ့ၢ်နီၤ, ကါဒီးပသယုၢ်စီၤသ့ ပတူၢ်ဘၣ်ဒ်လဲၣ် ပမ့ၢ်အဲၣ်ဒိးဟီၣ်တဟီၣ် ပမ့ၢ်အဲၣ်ဒိးနံၤလဲၣ်နံၤ ပမ့ၢ်အဲၣ်ဒိးဆဲးသးဆဲးသး တၢ်သိးဒီးအဝဲန့ၣ် အမါအဲၣ်ဘိအဘျီတူၢ်ထီၣ်ဝဲ မ့ၢ်အသးဘၣ်ဒိဧါ မ့ၢ်အသးဘၣ်ဖှီၣ်အပာ်ထီၣ်အမါတၢ်ဂီၤဒီးယိၤခွါတဂၤန့ၣ် ထံၣ်ယၤ တၢ်သိးဒီးအတူၢ်ဘၣ်ဝဲမနုၤဝဲန့ၣ် တၢ်သိးဒီးအသယုၢ်စီၤသ့န့ၣ် ဝဲနာ်က့ပသယုၢ်စီၤသ့ယံၤဒီး တၢ်သးဝံၣ်သ့ၣ်ပထုးထီၣ်သ့ တၢ်ဒ့သ့ၣ်ပဒ့သ့ တၢ်သးဝံၣ်သ့ၣ်ပသးဝံၣ်သ့ ပတီၣ်ထီၣ်သ့ ပမၤသ့အမျိုးမျိုးဒီးဘၣ်လီၤနီၤ. တမ့ၢ်ထဲပတၢ်ခွဲးတၢ်ယာ်အိၣ်ဖဲလၢအစိၤဒီးမံၤဒိၣ်တဂၤမး ပာ်ထီၣ်ဝဲသ့မးတမ့ၢ်, ဝဲဒၣ်နာ်က့ပပာ်ထီၣ်သ့ဒီး ယအဲၣ်ဒိးသးဝံၣ်တၢ်မ့ၢ်ဂ့ၤ, ယအဲၣ်ဒိးဟီၣ်မ့ၢ်ဂ့ၤ, ယအဲၣ်ဒိးနံၤမ့ၢ်ဂ့ၤ, ယအဲၣ်ဒိးဂဲၤကလံၣ်မ့ၢ်ဂ့ၤ, ယအဲၣ်ဒိးပာ်ထီၣ်တၢ်ဂီၤမနုၤလဲၣ် တၢ်ခွဲးတၢ်ယာ်အိၣ်ဒီးယၤလီၤ. တၢ်သိးဒီးအဝဲတၢ်ခွဲးတၢ်ယာ်အိၣ်န့ၣ် အဝဲဒၣ်ဟု ပကတဲဒ်လဲၣ် အမါအိၣ်န့ၣ် အမါအဲၣ်ဘၢအီၤဘျီန့ၣ် ဒီးယိၤခွါန့ၣ် ပှၤသးထီၣ်ဝဲဒၣ်တဲဝဲဒၣ်လၢ ဖီဖိလၢယလီမံခိၣ်မနုၤဒ်လဲၣ် အဲၣ်ဘၢအီၤမနုၤလဲၣ် အဝဲအဲၣ်ဘၢအမါလၢအမဲာ်ညါဒံး လၢအမါဒၢခါန့ၣ် အအဲၣ်ဘၢအမါလီၤနီၢ်ဒၣ်ဂ့ၤ အမါဘၣ်လူၤအီၤဒီးမဲာ်ထံမဲာ်နိ တွံၢ်လီၤထုးလီၤအီၤလၢစဲးကဲးခိၣ်မတၤခိၣ်န့ၣ် ပထံၣ်ခဲလၢာ်လီၤ. ပှၤတနီၤနီၤန့ၣ် ပှၤတသ့ၣ်ညါဘၣ် ပှၤထံၣ်လၢဆးလံၤအမါန့ၣ် ရၤမါဒ်အံၤဒ်နုၤ, အမါအဲၣ်ဘၢအီၤဒ်အံၤဒ်နုၤဒ်အံၤ နီၢ်နီၢ်တမ့ၢ်ဘၣ် အဲၣ်ဘၢအမါလၢညါ အအဲၣ်ဘၢအမါလၢညါဒီးနီၢ်ဒၣ်ဂ့ၤန့ၣ် အဆီၣ်အီၣ်နီၢ်ဒၣ်ဂ့ၤက့, တၢ်နီၢ်ဒၣ်ဂ့ၤတၢ်ဒီဘူးဒီးယၤလဲၣ် ပသ့ၣ်ညါဝဲအဂ့ၢ် တၢ်ဂ့ၢ်တၢ်ကျိၤခဲလၢာ်ပသ့ၣ်ညါဝဲ ပှၤထံၣ်လၢအမါန့ၣ် ရၤဒ်အံၤဒ်နုၤနီၤ, တၢ်ခဲလၢာ်န့ၣ် ခီဖျိလၢအမါအဲၣ်အီၤအဃိန့ၣ် အမါတူၢ်ဆါသးလၢအဃိတူၢ်ဟးဂီၤအမံၤ, အမါတူၢ်ဟးဂီၤအမံၤ ဟးဟံးန့ၢ်ဆိပှၤကျိၣ်ပှၤစ့ ကမူၤထီၣ်ကမၣ်ထီၣ်ဒီဒူၣ်, အစဲးကဲးတကျၢၢ်တဘျီ အခါဃံကၢ်အီၤဒီး အမါဟးဟံးဆိပှၤကျိၣ်ပှၤစ့ အမါဘၣ်တီၢ်ထီၣ် အမါဘၣ်လဲၤဆှၢထီၣ်ဆါဟံၣ်ဒ်သိး အခါအဃံကဘၣ်လီၢ်ဘၣ်စးန့ၣ်, အမါထီထီၣ်န့ၢ်အီၤ အခါဃံဒ်သိးကဘၣ်လီၢ်ဘၣ်စးန့ၣ် အမါဟံးဆိပှၤစ့ ကမူၤထီၣ်ကမၣ်ထီၣ်ဒီဒူၣ်, အကလီၢ်စ့ယိၤန့ၣ်လၢအဆံဆံ, လီၤက့ၤဝဲတန့ၢ်ဘၣ် လီၤက့ၤဝဲဒီးတတူၢ်ဘၣ်. အကစၢ်ဒီးတလီၤစၢၤအမါ လီၤစၢၤအမါဒီးလီၤစၢၤဝဲတန့ၢ် မၤစၢၤအမါဒီးမၤစၢၤဝဲဒၣ်တန့ၢ်ယံၤဘၣ်. အမါန့ၣ်တူၢ်လီၤ. တတဲဖျါနီတမံၤဘၣ်လၢမၤလၢာ်စ့လၢအမါဃိ အဝၤဃိ ကမူၤထီၣ်ကမၣ်ထီၣ်လၢအဝၤဃိန့ၣ် တတဲဖျါဝဲဘၣ် တူၢ်ဟးဂီၤဝဲလၢအမံၤလီၤ. ပှၤသ့ၣ်ညါလၢဆးလံာ်မါန့ၣ်အရၤလီၤ. ဒီးမ့ၢ်ဝံၤခံခါတခါ အအဲၣ်ဒိးလဲၤလၢကီၢ်ချၢ ပှၤတကွဲမုာ်အီၤ အအဲၣ်ဒိးမၤဒိၣ်အမံၤဒ်သိးဒီးအမံၤကဒိၣ်ထီၣ်, အမံၤကဒိၣ်ထီၣ် အမံၤကထီၣ်ထီ ပှၤကဆိကမိၣ်ဒိၣ် ပှၤကထံၣ်ဒိၣ်န့ၣ် အမၤဒိၣ်အမံၤမး, အမၤဒိၣ်အမံၤဘျီဒုး အလဲၤ အမါလဲၤဟံးဆိနီၤ ပှၤစ့န့ၣ် အကလီၢ် 200 စ့ပယီၤ အမါကျဲၤန့ၢ်အီၤလၢအလဲၤဘၣ်ကီၢ်ချၢန့ၣ် အကမၣ်ထီၣ်ဒီဒူၣ်, အလဲၤလၢကီၢ်ချၢန့ၣ် အကမၣ်ထီၣ်ဒီဒူၣ်လၢလီၤက့ၤဝဲတန့ၢ် လီၤက့ၤဝဲတလီၤဘၣ်န့ၣ်, စ့ဒီဒူၣ် အကစၢ်အဲၣ်ဒိးလီၤသးယ့ၤ, ယတံၢ်ပဲာ်တြီစဲး, တၢ်နၢဃိဒၣ်ဒုး, တၢ်ဒွဲၣ်န့ၣ် ပှၤဒွဲၣ်, ဟံၣ်ခိၣ်ဟံၣ်ဃၢၤ ပှၤဒွဲၣ်ဒၣ်တၢ်ခီ ပှၤဒွဲၣ်ဒၣ်ကိးဂၤဒဲးလီၤ. အဃိနာ်က့ပဒွဲၣ်, ဒွဲၣ်ဝံၤဒီးမ့ၢ်ဝံၤဒီးလူၤပ့ၤက့ၤမ့ၢ်ယၤ ဒွဲၣ်ဝံၤလီၤတလူၤပ့ၤဝဲ, ဒီးယတဲအီၤလၢမ့ၢ်ဒွဲၣ်လၢခံန့ၣ် လူၤပ့ၤက့ၤ ဒွဲၣ်မ့ၢ်ဝံၤဒီးလူၤပ့ၤက့ၤ လူၤပ့ၤက့ၤဒ်န့ၣ်မး, သးထီၣ်ဝဲယၤန့ၣ် တလိၣ်, တၢ်နီၢ်နီၢ်ယၤန့ၣ် ယတဘၣ်သးဒွဲၣ်ဒၣ်ဘၣ်, ယငါပှၤညီယစ့လီၤဒီဒူၣ်လံ ယငါကါ ယတီၢ်တၢ်တပှံၢ်တၢ်တပှီၤန့ၣ်, ခီဖျိလၢအဝဲသ့ၣ်န့ၣ် တၢၤလီၤတၢ်လၢယဟံၣ်ခီၣ်ထံးအါတလၢ, တ တၢၢ်လီၤတၢ်ဘၣ်အၢဘၣ်သီ အဖိအီၣ်တၢ်ကီၢ်ပံၢ်ကီၢ်ပူၤ အခီၣ်ဖံးမ့ၢ်ဘျီန့ၣ် အမါအလုၢ်အလၢ်ဟဲသ့ၣ် အတၢ်ပိာ်ချံပိာ်ကျးတဒူၣ်န့ၣ်သ့ၣ် တၢၢ်လီၤဝဲလၢယဖီကျါမတၤကျါန့ၣ်ဧါ. အဃိန့ၣ် အါတလၢဘျီန့ၣ် ယတူၢ်တန့ၢ်လၢၤဘၣ်အဃိန့ၣ် ယပှံၢ်ထီၣ်ဒီး ယဒွဲၣ်ကဲၤထီၣ်ယတၢ်လၢဟံၣ်ခီၣ်ထံး, ယဒွဲၣ်ကုၢ်ဂ့ၤကယီကယီမး ခီပညီန့ၣ် အန့ၣ်တကဲလၢၤဘၣ်မး, ယဘၣ်ဟု ငါဝဲညီ ငါတကဲလၢၤဘၣ်န့ၣ်ဧါ, ယငါကၢ်ဒီးတခိးခံပီၢ် ယငါလၢပှၤကညီတနံၤန့ၣ်တပီၢ် 50, ငါဝဲညီတန့ၢ်လၢၤဒီး တၢၢ်လီၤတၢ်န့ၣ် အဒီနံၣ်တီၢ်ပူၤယဟးန့ၣ် တၢၢ်လီၤတၢ်လၢယဟံၣ်ခီၣ်ထံးလီၤ လံဟံၣ်ပူၤလီၤ ဘၣ်အၢဘၣ်သီ, တၢၢ်လီၤဝဲဒီဒူၣ်ဒီပြၢၤလၢ ယလိၤဂ့ၤတကဲ ယငါယပှၤညီတကဲလၢၤဘၣ်န့ၣ် အဃိန့ၣ် ယသးပှံၢ်ထီၣ်တၢ်ဒီး ယဒွဲၣ်ထီၣ်န့ၣ်, ယဒွဲၣ်လီၤန့ၣ်တနံၤညါ ဝဲပဒွဲၣ်ဒွဲၣ်ဒွဲၣ် ဒွဲၣ်ဝံၤဘျီန့ၣ် ပလူၤပ့ၤဝံၤလီၤ. ပဒွဲၣ်ဝံၤန့ၣ် ပလူၤပ့ၤလီၤ နာ်က့အဝဲဒွဲၣ်ဝံၤတလူၤပ့ၤဝဲဘၣ်. ယတဲလီၤသးထီၣ်ယၤလီၤ တဲဝဲယၤဒ်န့ၣ် တဲဝဲဒၣ်လၢ ယအိၣ်မူဒၣ်န့ၣ် ယတဲ ယကမၤဟးဂီၤ KNU မံၤ တဲအၢတဲသီ KNU ခိၣ်နၢ်တဂၤတဂၤတဂၤအမံၤ လီၤန့ၣ် ယမၤအီၣ်တၢ်ပၢၢ်ဆၢ တဲဝဲဒၣ်ယၤန့ၣ် ယတၢ်မၤအိၣ်နီတမံၤအိၣ် ယမၤအီၣ်တၢ်ပၢၢ်ဆၢ ယဟးလၢသုးကျါ ယဆဲးလဲၤလီၤယၤ ယတဲဒၣ်မၤအီၣ်တၢ်ပၢၢ်ဆၢလၢသုးကျါ ယပှၤသုးဖိဒူၣ်န့ၣ် လၢယကမၤအီၣ်တၢ်ပၢၢ်ဆၢလၢအဝဲသ့ၣ်အဃိန့ၣ် တဲတဂ့ၤ ယဘၣ်က့ၤဟံၣ်မၤစၢၤခဲလၢာ်လီၤ. ယကအီၣ်ဘၣ်တၢ်ပၢၢ်ဆၢလၢသ့ၣ်အဃိန့ၣ် ဘၣ်ဆိကမိၣ်နီတဘျီတဂ့ၤ. အိၣ်ဒၣ်လၢယစ့ ယမၤန့ၢ်လၢယကပၢၤ ယဆးဒၣ်ဒီး ယကဟံၣ်မၤစၢၤလီၤ. ယတမၤအီၣ်တၢ်ပၢၢ်ဆၢနီတဘျီဘၣ်. ဒီးယကမူၤကမၣ်တအိၣ်လၢပှၤကဘၣ်ဟဲဃ့ယၤ အ့ၣ်ထီၣ်ဆံၣ်လီၤ ဟးလံၣ်အီၣ်ပှၤကျိၣ်ပှၤစ့လၢအံၤလၢဘၣ်နာ်က့သ့ၣ်ဂ့ၤ ယတအန့ၣ်ဘၣ် ယစီၤစ့တအိၣ်ဘၣ် ယတကဲန့ၣ်တအိၣ်ဘၣ်မ့ၢ်နီၤ ခီပညီန့ၣ် တအိၣ်ဘၣ် ယကမၣ်သ့ၣ်တအိၣ်ဘၣ် ခီပညီန့ၣ် ယကမူၤ ယတဟးလံၣ်အီၣ်ပှၤကျိၣ်ပှၤစ့ဘၣ်, ယတဟးဟံးဆိပှၤကျိၣ်ပှၤစ့ဘၣ်မ့ၢ်ခီပညီန့ၣ်နီၤ. အမၢလၢတဲမၢယဂဲၤအီၤဖးဒိၣ် ယကဘၣ်ဂဲၤအီၤဖးဒိၣ်မၤမတၤလဲၣ်, အမ့ၢ်အဲၣ်ဒိးဂဲၤယၤဒီးဂဲၤဝဲန့ၣ်, မ့ၢ်အဲၣ်ဒိးဂဲၤယၤယလဲၣ်, ယတခဲပှၤညီနီတဂၤ ကီၢ်ခိၣ်မးယတခဲ, သုးခိၣ်ကျၢၢ် သုးခိၣ်ကျၢၢ်ခဲ ယတအိၣ်မူယတခဲပှၤညီနီတဂၤ, လၢအစိၤဒီးပိာ်ခၣ် အကမၣ်ထီၣ်လဲလဲ အကွ့လဲလဲလၢအန့ၣ်တဂၤန့ၣ် အမါအဲၣ်ဘၢပၠးဒီးဘၣ်အိၣ်ကစုတဂၤန့ၣ်, နဆိကမိၣ်ဒ်ယကဘၣ်ခဲလၢအီၤခဲမၤမတၤလဲၣ်. အသ့ၣ်အိၣ်ဟံၣ်ကိၢ်ဟံၣ်ဃၢၤဝဲဖဲအံၤန့ၣ် ပှၤတဖီၣ်ဒီးအဝဲသ့ၣ်နီတဒူၣ်ဝဲ, ယဲယအိၣ်ညါန့ၣ် ဒီနံၤဒီနံၤန့ၣ် တဲနၤ တဟဲဒုးအီၣ်ယတၢ်ဘၣ်တဂၤ ဟဲဟ့ၣ်ဒုးအီၣ်ယတၢ်တဂၤ, ယအိၣ်တဂၤပှၤသ့ၣ်ညါ, ပှၤထီၣ်တၢ်ကိၢ်ခါတၢ်မၤလိကၠိဝဲဖဲအံၤ တနံၤစးပၠိတခွါ တနံၤစးပၠိတခွါ ပှၤကိးဒုးအီၣ်ယၤမးမး, ပှၤအဲၣ်ယၤကိးဂၤဒဲး ယအိၣ်ဟံၣ်ကပီၤဟံၣ်ကပၤဟံၣ်ခိၣ်ဟံၣ်ဃၢၤဝဲဖဲအံၤ ပှၤအဲၣ်ယၤပှၤကဟုကယာ်ယၤ ယအိၣ်မ့ၢ်တဆူၣ်သ့ၣ် ပှၤဟဲကွၢ်ယၤပှၤကဟုကယာ်ယၤကိးဂၤဒဲးလီၤ. ယတဟးအ့ၣ်လိာ်သးဒီးပှၤညီ, ယတဟးလံၣ်အီၣ်ပှၤကျိၣ်ပှၤစ့ဘၣ်, ယတဟးအ့ၣ်လိာ်သးဒီးပှၤညီဘၣ်, ယအိၣ်ဟံၣ်လီၤ. ပှၤမ့ၢ်လိၣ်ဘၣ်တၢ်မၤစၢၤမးန့ၣ် ယမၤစၢၤဒံး ဖဲတၢ်သ့အိၣ်ဒီးယၤန့ၣ် ယတဟးအ့ၣ်လိာ်သးဒီးပှၤညီ ပှၤဟံၣ်ခိၣ်ဟံၣ်ဃၢၤ နဟးကိးဝဲမၢဝဲဘံၣ်ဘၢ ပှၤဘၣ်မူဘၣ်ဒါဟးကိးဟးစးဝဲ, ပှၤမၤဃုာ်ဝဲသ့ၣ်နီတဒူၣ်ဒူၣ်ဘၣ်ဟံၣ်ခိၣ်ဟံၣ်ဃၢၤန့ၣ်, ယၤန့ၣ် ပှၤအဲၣ်ယၤကိးဂၤဒဲးလီၤ ဟံၣ်ကပီၤဟံၣ်ကပၤဟံၣ်ခိၣ်ဟံၣ်ဃၢၤ ပှၤမ့ၢ်အီၣ်ဘၣ်တၢ် ပှၤမ့ၢ်အန့ၣ်မ့ၢ်တၢ်န့ၣ် ပှၤကိးအီၣ်ယၤ ပှၤအန့ၣ်ယၤ, ပှၤလူၤကဟုကယာ်ယၤ, ပှၤအဲၣ်ယၤကိးဂၤဒဲးလီၤ ဟံၣ်ကပီၤဟံၣ်ကပၤဟံၣ်ခိၣ်ဟံၣ်ဃၢၤ ပှၤဘၣ်မူဘၣ်ဒါမ့ၢ်ဂ့ၤ တၢ်အိၣ်ဖှိၣ်သရူးသရၣ် ပှၤဘၣ်မူဘၣ်ဒါ ပှၤဟံၣ်ခိၣ်ဟံၣ်ဃၢၤ ပှၤအဲၣ်ယၤပှၤကဟုကယာ်ယၤကိးဂၤဒဲးလီၤ. ယတဟးအ့ၣ်လိာ်သးဒီးပှၤညီနီတဂၤဂၤဘၣ်, ယတဟးလံၣ်အီၣ်ပှၤကျိၣ်ပှၤစ့နီတဂၤဂၤဘၣ်. အိၣ်ဒၣ်အဝဲသ့ၣ်လီၤ. ပာ်ထီၣ်ထီသး, ပာ်ထီၣ်ထီသးက့ၤ, ဒီးအတၢ်အိၣ်မူနဟးအ့ၣ်လိာ်သးဒီးပှၤဟံၣ်ခိၣ်ဟံၣ်ဃၢၤဝဲဖဲအံၤန့ၣ် ပှၤတဖီၣ်ဒီးအဝဲသ့ၣ်နီတဒူၣ်ဒူၣ်, ပှၤတကနၣ်ဃုာ်အဝဲသ့ၣ်နီတဒူၣ် ပှၤတတဲဃုာ်အဝဲသ့ၣ်ဘၣ်, ဟးလံၣ်အီၣ်လီၤပှၤစ့ဝါဝါဟါန့ၣ် ပှၤတဲလၢယနၢ်ပူၤသ့ၣ်မတၤ ပှၤတဲယၤကလဲၣ်ကလဲၣ်နာ်က့သ့ၣ်ဂ့ၤ, ယတပာ်လၢယခိၣ်နူာ်ကိးပူၤဘၣ် ခီပညီ ပှၤဟးလံၣ်အီၣ်ပှၤစ့ ပှၤဟးလီပှၤစ့ ပှၤဟးမၤပှၤကျိၣ်ပှၤစ့ ကလဲၣ်ဃီလဲၣ်, ယတခဲဘၣ်မ့ၢ် တအိၣ်လၢယခိၣ်နူာ်ပူၤဘၣ်စံးဒၣ်န့ၣ် အဝဲကဲလၢအစိၤဒီး အမၤသးညါနၤန့ၣ် မၤသးဒီးအပျုၢ်တပံၤ ပျုၢ်ဆါ ပျုၢ်တပံၤ ပျုၢ်တပံၤ မ့ၢ်ဃီဒုးတၢ်ဟးန့ၣ် ပှၤကသ့ၣ်ညါဒီဒူၣ်ညါကဲနီၤ, ပှၤတနီၤနီၤကယၤယမၢနဟံၣ်အိၣ်ဘူးဒီး ဆၣ်လံၤမါဟံၣ်မ့ၢ်ယၤ ဆၣ်လံၤမါဟံၣ်နာ်က့သ့ၣ်ဖဲ ယကဘၣ်ကွၢ်ကးပှၤမံၤမး ယအဲၣ်ဒိးသံကွၢ်ဘၣ်သးယံၤ လၢ Australia, Canada, America ဒူၣ်န့ၣ် တနီၤနီၤန့ၣ် သံကွၢ်ယၤအိၣ်က့ၤ နဟံၣ်အိၣ်ဘူးဒီးစိၤဒီးဆၣ်လံၤမါစိၤဒီး ယတဲသုဒ်လဲၣ်, ယတဲသုလၢအၢကယၤတဂ့ၤ ဟံၣ်တအိၣ်ဘူးနာ်က့သ့ၣ် တရ့လိာ်သးလီၤဒုးလီၤဒါဘၣ်, အိၣ်ဒၣ်လၢယတဲဆၢသုဒ်န့ၣ်လီၤမ့ၢ်ဧါ. ယတတဲဘၣ်, တၢ်ဃုအ့ၣ်လိာ်သးပှၤညီတလၢ မ့ၢ်ပှံၢ်ထီၣ်ယကဲဘျီ နဘၣ်သ့ၣ်ညါလၢဘၣ်ယၤဖးနၤလံ. အစိၤဒီးဟဲကယၤတဂ့ၤ, အစိၤဒီးဆၣ်လံၤသးဝံၣ်ဒၣ်ဂၤအံၤန့ၣ်ဧါ, အဘၣ်သးကဲအစိၤဒီးလၢအမံၤဒိၣ်မး, ညါခါန့ၣ် တမ့ၢ်လၢအအိၣ်ထဲန့ၣ်ညါဘၣ်. အဝဲအဲၣ်ဒိးလၢအကဲအစိၤဒီးအမံၤဒိၣ်ဘျီဒုန့ၣ် အဲၣ်ဒိးသးဝံၣ်တၢ် အဲၣ်ဒိးထုးထီၣ်ခွ့ၣ် အဲၣ်ဒိးမၤမနုၤဘျီဒုန့ၣ် အမါန့ၣ် ခီဖျိလၢအမါသ့ၣ်အမံၤပှၢ်သ့ၣ်အဲၣ်အီၤ လူၤဃီၤဘၣ်အီၤဒီး ဟးဟံးဆိန့ၢ်အီၤ ပှၤကျိၣ်ပှၤစ့ ကမၣ်ထီၣ်ညါဒီဒူၣ်အကလီၢ်လၢအဆံဆံဆံဒီဒူၣ်ဒီပြၢလီၤ. တမ့ၢ်ဘၣ်လံအီၣ်လီၤပှၤကျိၣ်ပှၤစ့သ့ၣ် ပှၤမနုၤမတၤသ့ၣ် ပှၤတဲအီၤဒီဒူၣ်နာ်က့သ့ၣ် ယတမၤဃုာ်ဘၣ်တနီၤနီၤန့ၣ် စ့ကစၢ်န့ၣ်မ့ၢ် ဟဲတဲယၤလၢ ဘၣ်သးကိးလီၤလၢသုးကျါ ဘၣ်သးမၢပှၤသမံသမိးလၢသုးကျါ ဃုန့ၢ်အီၤကျဲသ့ၣ်မနုၤသ့ၣ်မ့ၢ် ယတဲအီၤမၤဘၣ် ယတအဲၣ်ဒိးမၤဃုာ်ယသးဘၣ်မ့ၢ်နီၤ. သုမ့ၢ်အဲၣ်ဒိးမၤန့ၣ် မၤလၢသုကစၢ်ကျီကျါန့ၣ် တဘၣ်မၤဘျးစဲဒီးယၤဘၣ်မ့ၢ်နီၤ. ယတအဲၣ်ဒိးမၤဘျးစဲသးဘၣ်မ့ၢ်နီၤ. သုဟ့ၣ်လီၤသးစ့လၢညါခါန့ၣ် ဒ်လဲၣ်ဒီး ယတသ့ၣ်ညါဘၣ်. တုၤလၢကတၢၢ်တၢၢ်သုမၤတသ့မၤတဘၣ်လၢၤဘၣ်ဘျီဒုန့ၣ် သုကကိးလီၤလၢသုးကျါသံၣ်ကျါ သုကမၤကဲလဲၣ်ကဲလဲၣ်ကဲလဲၣ်န့ၣ် သုဟဲတပီၢ်တပီၢ်တဲဒီးယၤနာ်က့သ့ၣ်ဂ့ၤ ယမၤတမၤဃုာ်ဘၣ်မ့ၢ် အခီပညီန့ၣ် တမ့ၢ်ယတၢ်ဂ့ၢ်ဘၣ် ယတအဲၣ်ဒိးနုာ်စိးဘၣ်မ့ၢ်နီၤ. နာ်က့န့ၣ် အဝဲ အဲၣ်ဒိး တဲကျိၣ်စ့တၢ်ဂ့ၢ်န့ၣ် ယတအဲၣ်ဒိးမၤစိးသးဘၣ်မ့ၢ်နီၤ. စ့ကစၢ်န့ၣ် တပီၢ်တပီၢ်တဲသကိးဒီးယၤတခီ လၢအဲၣ်ဒိးကိးသမံသမိးလီၤလၢသုးကျါဒ်အံၤဒ်နုၤမ့ၢ်နီၤ. ကးတဖျါထီၣ်ဘၣ်မၤဝဲဒ်လဲၣ် စ့ဟီန့ၣ် စ့ယိၤဟီန့ၣ် လၢအကကွဲၢ်ကကွဲၢ်ကကွဲၢ်ညါမ့ၢ်နီၤ. အဃိန့ၣ် စ့ပယီၤနာ်က့လၢအကလီၢ်လၢအကယၤကယၤကယၤညါ ဟးလံအီၣ်လီၤပှၤကျိၣ်ပှၤစ့န့ၣ် အဲၣ်ဒိးကဲအစိၤဒီးလၢအမံၤဒိၣ်မ့ၢ် အခီပညီန့ၣ် အဲၣ်ဒိးကဲအစိၤဒီးလၢအမံၤဒိၣ်အဃိန့ၣ် အမါ ဘၣ်တူၢ်ဆါသး အမါသူၣ်ဟးဂီၤမံၤလၢအဃိ ဒီးပှၤတနီၤန့ၣ် ပှၤထံၣ်လၢအမါန့ၣ်ရၤ ဘျီဒီးအတီဒီးတၢ်ဂီၤမ့ၢ် အတီဒီးတၢ်ဂီၤတဲဝဲဒၣ်လၢ အမါအဲၣ်ဘၢအီၤဒီးယိၤခွါ အမါအဲၣ်ဘၢအီၤဒီးမနုၤလဲၣ် တူၢ်ဘၣ်ဝဲသး အသံအိၣ်စီၤတၢ်လီၤ. အသံအိၣ်စီၤသ့ အအဲၣ်ဘၢအမါလၢညါ အမါဒၢလၢညါခါန့ၣ် အမါဘၣ်လူၤအီၤဒီးမဲာ်ထံမဲာ်နိ ယသ့ၣ်ညါအဂ့ၢ် ယအိၣ်လၢကပၤ ယဟံၣ်ဃၢၤ အအဲၣ်ဘၢဆိအမါ အမၤဆါသးအမါ အါတလၢအဃိမး အမါတူၢ်တန့ၢ်အမါ အမါန့ၣ်အီၤ အမါအဲၣ်ဘၢအီၤ နစိၤဒီးဆၣ်လံၤန့ၣ် အတၢ်အိၣ်မူသကဲးပဝးမ့ၢ်ဂ့ၤန့ၣ် အမါအဲၣ်ဘၢအီၤန့ၣ် ဘၣ်ဒိးမးတက့ၤပီလၢအမါလၢၤဘၣ်. ခီဖျိလၢမၤဝဲတသ့မၤဝဲတဘၣ်လၢၤဘၣ်လၢအဃိန့ၣ် အမါကမၣ်ထီၣ် အမါတူၢ်ဟးဂီၤမံၤလၢအဃိအဃိန့ၣ် မၤဝဲတဘၣ်အဃိန့ၣ် က့ၤပီကစုဒၣ်ဒီးအမါန့ၣ် ဒီးအမ့ၢ်တပီအမါလၢၤဘၣ်ဒီး စ့အကလီၢ်လၢအဆံလၢအကွဲၢ်လၢကယၤ ကဘၣ်လီၤဝဲအလီၤဝဲကန့ၢ် အလီၤဝဲတန့ၢ် အမါတူၢ်ဟးဂီၤဝဲလၢအဃိန့ၣ် အမါတူၢ်ဟးဂီၤမံၤတူၢ်ဟးဂီၤသးလၢအဃိန့ၣ် အတဲလၢယမၤအီၣ်တၢ်ပၢၢ်ဆၢ ယက့ၤလီၤလၢသုးကျါသံၣ်ကျါ ယအိၣ်လၢသုးကျါ ယက့ၤမၤအီၣ်တၢ်ပၢၢ်ဆၢလၢသုးကျါသံၣ်ကျါဒ်အံၤဒ်နုၤ, ယဟးလၢသုးကျါန့ၣ် သုးကဒုးအီၣ်ယၤဘၣ်, ယက့ၤလီၤလၢသုးကျါန့ၣ် ယပှ့ၤဒုးအီၣ်သုးတၢ်, ယဆးဒၣ်ယမၤဒၣ်လၢယကစၢ်ကပၢၤ ယဆးဒၣ်ယမၤဒၣ်လၢယကစၢ်ကပၢၤ ယက့ၤပှ့ၤဒုးအီၣ်ယပှၤသုးဖိ ယသုးမုၢ်ဒိၣ်တၢ်, ယတၢ်ဟဲနုာ်အိၣ် ယစ့အိၣ်, နယမၤလၢယကစၢ်ကပၢၤန့ၣ် လၢယတဟးလံၣ်အီၣ်လီအီၣ်ပှၤစ့လၢကမူၤထီၣ်ကမၣ်ထီၣ်ဘၣ်န့ၣ် ယက့ၤလီၤလၢသုးကျါ ယက့ၤပှ့ၤထီၣ်ပှၤသုးဖိတၢ်, ယက့ၤဆါယွၤဒီးယတၢ်လီၢ်တၢ်ကျဲ, ဟီၣ်ခိၣ်လီၢ်ဟီၣ်ခိၣ်ကျဲ, ယတခဲ မ့ၢ်ယတဟးလံၣ်အီၣ်လီအီၣ်ပှၤတၢ် ဟးဆါအီၣ်ပှၤတၢ်မးတမံၤ, ယဆါအီၣ်ယကစၢ် ယစူၤဂၤယစ့ ယန့ၢ်ယထူအိၣ်လွဲအိၣ် ယဆါအီၣ်ယထူဝံၤယအီၣ်, ယက့ၤဆါအီၣ်ယဟီၣ်ခိၣ်လီၢ်ယဟီၣ်ခိၣ်ကျဲဝံၤယအီၣ်, ယဒုးအီၣ်ဒီးယသုးမုၢ်ဒိၣ်ယပှၤကလုာ် ယဟးမၤစၢၤ မ့ၢ်ယတဟးလံၣ်အီၣ်လီအီၣ်ပှၤစ့ ဟးမၤထီၣ်ကမူၤကမၣ်ဒီးပှၤညီနီတဂၤဂၤဘၣ်. အဝဲတဲယၤလၢယဟးမၤထီၣ် ယဟးလံၣ်အီၣ် ယက့ၤမၤအီၣ်တၢ်ပၢၢ်ဆၢမး, တဲဒၣ်ယၤန့ၣ် ယကဲပှၤတဂၤလၢမၤအီၣ်တၢ်ပၢၢ်ဆၢ လၢသုးကျါသံၣ်ကျါမး, အတဲယၤယန့ၣ်, အဝဲန့ၣ်အစိၤဒီးဆၣ်လံၤ, အစိၤဒီးဆၣ်လံၤလၢအသးဝံၣ်ဒၣ်ယၤန့ၣ်န့ၣ်ဧါ, လၢတဘျီအခါလၢအမဲရကၤယဲ အီစထြ့လယါယဲ သံကွၢ်ယၤလၢ နဟံၣ်အိၣ်ဘူးဒီးအစိၤဒီးဆၣ်လံၤအမါဧါန့ၣ်, ယတဲအီၤ ဟံၣ်အိၣ်ဘူးနာ်က့သ့ၣ်ဂ့ၤ, တယ့နံၤလိာ်သးဒုးဒုးဒါဒါဘၣ်, ဘၣ်မနုၤဃိလဲၣ် တဲလၢယၤန့ၣ် ယတဟး ပှၤဟံၣ်ပှၤဃီအါဘၣ်မး, စံးတၢ်န့ၣ် ယအိၣ်ဟံၣ်လီၤ. ယအိၣ်တၢ်လီၢ်တတီၤတီၤဂ့ၤန့ၣ် ယအိၣ်ဟံၣ်လီၤ, ယအိၣ်မဲာ်ဆီးဒီး ယအိၣ်မဲာ်ဆီးလီၤ, ယတဟးလၢဂၤ ယအိၣ်ဟံၣ်ပူၤ ရူပူၤရူပူၤ အိၣ်ဟဲက့ၤအိၣ်ဟံၣ်ပူၤဒီးဟံၣ်ပူၤလီၤ, လၢညါလံၤလံၤ အိၣ်ဟံၣ်အိၣ်ဟံၣ်လီၤ. တဟးဆၢဆူပှၤဂ့ၢ်ပှၤကျိၤဘၣ်, တဟးလံၣ်အီၣ်လီအီၣ်ပှၤညီဘၣ်, တဟးအ့ၣ်လိာ်သးဒီးပှၤညီဘၣ်, အိၣ်ဒံးကစၢ်ကျီၤကျါလီၤ. ပမ့ၢ်တမၤယၤနီတမံၤဘၣ်န့ၣ် ယတမၤပှၤညီတၢ်နီတမံၤဘၣ်. တၢ်ဒ့ဒုးနခွဲးအီၤမ့ၢ်အါတလၢတဝဲအ့ၣ်ဒၣ်ယ့ၤ အဝဲအံၤန့ၣ် ယအဲၣ်ဒိးတဲဖျါထီၣ်ဘၣ်ဃးအစိၤဒီးဆၣ်လံၤအဂ့ၢ်လၢ အတဲယၤလၢ ယတဲ ယမၤအၢမၤသီ ယမၤဟးဂီၤကီၢ်သူလ့ၤအမံၤဒီး ယတဲအၢတဲသီခိၣ်နၢ်, ယကမၤလီၤပှီၤကီၢ်သူလ့ၤ, ယကမၤဟးဂီၤကီၢ်သူလ့ၤ, ယမၤအီၣ်တၢ်ပၢၢ်ဆၢ, ယကဲပှၤတဂၤလၢ မၤအီၣ်တၢ်ပၢၢ်ဆၢမး, တဲယၤတဘျုးထံၣ်ညါမး တၢ်ကတိၤဖျၢၣ်န့ၣ် ယမ့ၢ်မၤအီၣ်တၢ်ပၢၢ်ဆၢဒီး ယကအိၣ်လၢတၢ်ပၢၢ်ဆၢအကျါ, ယကဘၣ်မၤမူကျိၤဝဲၤကွာ်တခါခါမး. ယတမၤမူကျိၤဝဲၤကွာ်နီတမံၤဘၣ်. ယအိၣ်ဟံၣ်, ယအိၣ်ရူမ့ၢ်ဂ့ၤ, ယအိၣ်ဟံၣ်မ့ၢ်ဂ့ၤ, ယဟးတတီၤဂ့ၤတတီၤဂ့ၤန့ၣ် ယတၢ်ကူၣ်ဘၣ်ကူၣ်သ့အိၣ်လၢကစၢ်ယွၤဟ့ၣ်ယၤတၢ်လၢ်လၢယဆးတၢ်သ့, ယတလီၤဒိဘၣ်ဘၣ်. ယဆးတၢ်သ့ဒီးယစူၤဃာ် အနံၤလီၤ. ယစူၤဃူစူၤစူၤ ယစ့မ့ၢ်အိၣ်အါဒီး ယက့ၤလၢလၢကီၢ်ပူၤဘျီဘျီ ယက့ၤပှ့ၤဒီးအီၣ်ယသုးမုၢ်ဒိၣ်တၢ်, ယဟးဟ့ၣ်မၤစၢၤဒၣ်လၢယပှၤကလုာ်ကျါ, လၢယကစၢ်ကပၢၤ ယကစၢ်စ့ အတဲဝဲဒၣ်လၢ ယကဲပှၤတဂၤလၢမၤအီၣ်တၢ်ပၢၢ်ဆၢဒီးမၤဟးဂီၤခိၣ်နၢ်အမံၤ, မၤဟးဂီၤ KNU ကမၤလီၤပှီၢ် KNU ကမၤဟးဂီၤ KNU မၤအီၣ်တၢ်ပၢၢ်ဆၢ တဲဝဲဒၣ်. တဲယၤဒ်န့ၣ်မး, ယတူၢ်ကန့ၢ်ဧါ. မ့ၢ်ယတမၤအီၣ်တၢ်ပၢၢ်ဆၢ, မ့ၢ်ယတမၤအီၣ်တၢ်ပၢၢ်ဆၢ, ယမၤစၢၤဒံးဒါခီပှၤမၤတၢ်ပၢၢ်ဆၢဖိသ့ၣ်တဖၣ်န့ၣ် တၢ်အီၣ်တၢ်အီအပှ့ၤ ညၣ်အုၣ်ညၣ်ခါ မူအဲၣ်သူမူအဲၣ်သၣ်အလုၢ်အပှ့ၤဒံး, ယမၤစၢၤဘၣ်ဒံးလၢယကပၢၤ ယပှၤကလုာ် လၢယစ့လၢယကစၢ်ကပၢၤလၢယတဟးလံၣ်အီၣ်လီအီၣ်တၢ်ဒ်သိးဒီးအီၤဘၣ်. အမါန့ၣ်ကမၣ်ထီၣ်လၢအဃိန့ၣ် စ့ယိၤန့ၣ်လၢအကကွဲၢ်ကကွဲၢ်, စ့ပယီၤန့ၣ်လၢအကယၤကယၤ, ခီဖျိလၢအဝဲအဲၣ်ဒိးလဲၤကီၢ်ချၢလၢတဘျီအခါ အဝဲဘၣ်သးကဲအစိၤဒီးန့ၣ် အမါထီၣ် အမါထီၣ်, အဃိန့ၣ်ကမၣ်ထီၣ်, ပှၤထံၣ်လၢအမါန့ၣ်ကဲပှၤဒ်အံၤဒ်နုၤ, နာ်က့န့ၣ် တၢ်ခဲလၢာ်န့ၣ် အဝၤ, အဝၤစကဲးတကျၢၢ်တဘျီအခါဃံပီၤန့ၣ်, ဒ်သိးဒီးအဝၤအက့ၢ်အဂီၤကဂ့ၤန့ၣ် ဟးဟံးဆိပှၤကျိၣ်ပှၤစ့ဒီးဘှီအဝၤ, ခံထံၣ်တထံၣ်အဝၤအဲၣ်ဒိးလဲၤလၢကီၢ်ချၢလီၤ အဝၤမၢဟးဟံးဆိန့ၢ်အဝၤကျိၣ်ပှၤစ့အကလီၢ်လၢအကယၤကယၤ, လီၤဂ့ၤဝဲတန့ၢ်ဘၣ်, အလဲၤလၢကီၢ်ချၢဒီးဟးသးဝံၣ်တၢ်သ့ၣ်တဖၣ်ဒီးအတန့ၢ်စ့ယံၣ်ဘၣ်. ယထံၣ်ကျိၣ်ဒီးကွဲးသ့ၣ်ကရၢသ့ၣ်ဒူၣ်န့ၣ် လဲၤလၢကီၢ်ချၢဟဲက့ၤတဂၤတဂၤ, ပှၤလဲၤကီၢ်ချၢပှၤဟဲက့ၤဒီးပှၤန့ၣ်, အဝဲလဲၤကီၢ်ချၢတဂၤဟဲက့ၤအကမၣ်မးတတိၤဘၣ်. ဝဲဃုအ့ၣ်လီၤပၠးသးဒီးယၤ ဝဲတဲလၢယကဲပှၤတဂၤလၢမၤအီၣ်တၢ်ပၢၢ်ဆၢ တဲလၢယမၤအီၣ်တၢ်ပၢၢ်ဆၢဒီး ယကမၤဟးဂီၤကီၢ်သူလ့ၤ, ယကမၤဟးဂီၤကီၢ်သူလ့ၤ, ယကမၤဟးဂီၤ KNU အသုးသ့ၣ်လၢပှၤ ယတဲအၢတဲသီခိၣ်နၢ်တဂၤတဂၤတဂၤ, တဂၤတဂၤယဲန့ၣ်မ့ၢ်နီၤ, ခိၣ်နၢ် မၤတၢ်လၢ KNU လီၢ်ခၢၣ်သးကဲလၢခိၣ်နၢ်ညါ, ယမ့ၢ်ကဲပှၤဆံးဆံးဖိတဂၤလီၤ. မ့မ့ၢ်ယတၢ်ကမၣ်အိၣ်သၢပျၢၤလၢယတဲကမၣ်မၤကမၣ်အဝဲသ့ၣ်န့ၣ် အဝဲသ့ၣ်ဟံးထီၣ်ယၤဂ့ၢ်ဝီဘူၣ်လၢထးလံ. ခီဖျိလၢ ယတကမၣ်ဘၣ်. ယမၤအဝဲသ့ၣ်န့ၣ်ဒ်လဲၣ်. ခီဖျိလၢအဝဲသ့ၣ်မၤဆိယၤဒ်လဲၣ်အဃိန့ၣ် ယပၢၢ်ဆၢမၤက့ၤဒ်န့ၣ်လီၤ. ယတၢ်အိၣ်မူန့ၣ် ယတမၤဆိပှၤညီနီတဘျီဘၣ်. ကဲလၢ KNU ကီၢ်ခိၣ်ကီၢ်နၢ်ညါ ဒ်သိးဒီးအစိၤဒီးဆၣ်လံတဲယၤလၢယဟးတဲအၢတဲသီခိၣ်နၢ်, ယမ့ၢ်တဲအၢတဲသီခိၣ်နၢ် ယတဲဆူးတဲဆါခိၣ်နၢ်ထဲန့ၣ်ညါဒီး ခိၣ်နၢ်ဒီးဟဲဟံးယၤရ့သၢ, ဟဲဖီၣ်ယၤသၢ ဟဲဟံးယၤရ့သၢ, ယကဲပှၤလၢဟးတဲအၢတဲသီဒၣ်, ယအိၣ်ဘူးဘူးလၢ ယအိၣ်နီၢ်ဆါကီၢ်သူလ့ၤ ယအိၣ်နီၢ်ဆါမဟါတဟါ ယအိၣ်လီၢ်ခၢၣ်သးရူလီၤဒီး မ့ၢ်ဧါ, ယအိၣ်လီၢ်ခၢၣ်သးရူလီၤ. ယတဲလီၢ်ခၢၣ်သးခိၣ်နၢ်ဘူၣ်န့ၣ် ဘၣ်မနုၤအဃိလဲၣ်. ခီဖျိလၢယတဲတၢ်အမ့ၢ်အတီအဘၣ်အဃိန့ၣ်, ခီဖျိလၢယတၢ်ကမၣ်တအိၣ်ဘၣ်အဃိန့ၣ် ဟံးယၤဂ့ၢ်ဝီတဘူၣ်နီတဂၤဘၣ်. မ့မ့ၢ်သၢပျၢၤလၢယတဲအၢတဲသီခိၣ်နၢ် ယတဲဆါခိၣ်နၢ်န့ၣ် ပှၤဟံးယၤရ့လၢထးလံ. ဆိကမိၣ်မ့ၢ်ထံသၢ, အခိၣ်နူာ်မ့ၢ်မၤတၢ်န့ၣ်, ယအိၣ်မဲာ်စီး ယအိၣ်လီၢ်ခၢၣ်သးရူလီၤ. ယတဲပှၤဘူၣ်န့ၣ် ဆိကမိၣ်သၢ, ပှၤဟံးယၤဂ့ၢ်ဝီ ပှၤဟံးယၤရ့လၢထးလံသၢ, ယအိၣ်ရူပူၤ, ယအိၣ်ဖဲန့ၣ် ယအီၣ်ဖဲန့ၣ် ယတဲဖဲန့ၣ်, ယတဲအမ့ၢ်အတီလဲၤလဲၤဒီး မတၤလီၤဟံးယၤရ့ကဘူၣ်, အခိၣ်နူာ်မ့ၢ်အိၣ်န့ၣ် ဆိကမိၣ်ကွၢ်သၢ, ပှၤအိၣ်လၢကီၢ်ချၢဖးယံၤကံမး ပှၤတယာ်ဘၣ်ဒီး ပှၤတဂၤတုၤလၢအိၣ်လၢ လီၢ်ခၢၣ်သးရူတဲ လီၢ်ခၢၣ်သးပှၤဘၣ်မူဘၣ်ဒါဘူၣ်န့ၣ် ပှၤဝဲကဘၣ်မ့ၢ်တဲတၢ်မ့ၢ်တၢ်တီလီၤ. မတၤမးဟံးယၤရ့တဘူၣ်ဘၣ်. အဝဲန့ၣ် ပှၤအိၣ်ဖးယံၤကံမးန့ၣ် ပှၤတယာ်ဝဲဘၣ်လီၤ. ပှၤလၢအခိၣ်နူာ်အိၣ်န့ၣ်, အဝဲအခိၣ်နူာ်တအိၣ်ဘၣ်အဃိန့ၣ် ဆိကမိၣ်ဘၣ်, ယအိၣ်လီၢ်ခၢၣ်သးရူဒီးမဟါတဟါ ယတဲလီၢ်ခၢၣ်သးခိၣ်နၢ်ဘူၣ် ယအီၣ်မ့ၤဖဲန့ၣ် ယအိၣ်ဖဲန့ၣ် ယမံဖဲန့ၣ် ဘၣ်မနုၤဃိလၢပှၤဟံးယၤဂ့ၢ်ဝီ ပှၤဟံးထီၣ်ယၤရ့တဘူၣ်ဘၣ်လဲၣ်. ဆိကမိၣ်ဝဲမ့ၢ်ထံမးန့ၣ်, ဆိကမိၣ်ဝဲကိးဂၤဒဲးမး. တဲသိးဒီးအစိၤဒီးဆၣ်လံၤတဲယၤလၢ အိၣ်ဒီးယတၢ်မၤအိၣ်ဒီးမ့ၢ်အိၣ်ယဟးတဲအၢတဲသီခိၣ်နၢ်တဂၤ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  ယမၤဟးဂီၤ KNU မံၤ ယမၤလီၤကွီၢ် KNU ယတဲဟးဂီၤ KNU မံၤ ယတဲအၢတဲသီခိၣ်နၢ်တဂၤတဂၤ ယပာ်ထီၣ်ခိၣ်နၢ်ဂီၤမ့ၢ်ဝံၤဘျီဒ်န့ၣ် ယက့ၤ ယမၤအီၣ်တၢ်ပၢၢ်ဆၢမး ခီပညီန့ၣ် ဝဲတဲယၤယဲန့ၣ်မး ယမၤအီၣ်တၢ်ပၢၢ်ဆၢ ယအိၣ်လီၢ်ခၢၣ်သးရူ ယသိၣ်ယတဲလီၢ်ခၢၣ်သးပှၤဘၣ်မူဘၣ်ဒါဒုန့ၣ် ဘူၣ်ကိးဂၤဒဲးလီၤ. ဘၣ်ဆၣ်အဝဲသ့ၣ်ဟံးယၤအရ့တဘူၣ်နီတဂၤဂၤဘၣ်, ဘၣ်မနုၤလဲၣ်. အဘၣ်အလီၢ်အမ့ၢ်အတီအဃိန့ၣ် ပှၤဟံးယၤအရ့တဘူၣ်ဘၣ်. ပှၤအိၣ်လၢကီၢ်ချၢ ပှၤအိၣ်လၢကီၢ်ဆၢ ပှၤအိၣ်လၢကီၢ်ပူၤဖးယံၤကံမးန့ၣ် ပှၤတယာ်ဝဲဘၣ်လီၤ. ပှၤတဂၤအိၣ်လီၢ်ခၢၣ်သးရူလီၤ တုၤလၢအတဲလီၢ်ခၢၣ်သးခိၣ်နၢ်ပှၤဘၣ်မူဘၣ်ဒါဘူၣ်ဘျီဒ်န့ၣ် ခီဖျိလၢအဆၢထၢၣ်လၢတၢ်မ့ၢ်တၢ်တီအဃိန့ၣ်ဒီး အအိၣ်ဝဲဘူၣ်ဒီးတဲဝဲဘူၣ်လီၤ. ပှၤတယာ်ဘၣ်လီၤ. လၢခံခါတဲလၢယမၤအီၣ်တၢ်ပၢၢ်ဆၢ ယက့ၤလီၤလၢသုးကျါသံၣ်ကျါ ယမၤအီၣ်တၢ်ပၢၢ်ဆၢ က့ၤမၤအီၣ်တၢ်ပၢၢ်ဆၢလၢသုးကျါ နတဲတဂ့ၤ ယပာ်သုးဖိဒုန့ၣ် ယမ့ၢ်က့ၤလီၤ နအိၣ်ထဲယဘၣ်ဟ့ၣ်လဲၤလဲၤလီၤ. ယဟ့ၣ်မၤစၢၤလၢယကပၢၤ, ယဟ့ၣ်မၤစၢၤလီၤလၢယတၢ်အိၣ်သမျး အိၣ်ထီၣ်ဘးတုၤထဲလဲၣ်, ယမၤစၢၤယဟ့ၣ်လီၤ. ယဟးဂီၤခီ ယက့ၤလီၤလၢတၢ်ကျဲန့ၣ် ယဟးဂီၤခီ ယဆးတၢ်ခီခီ ယန့ၢ်စ့ ယစူၤစူၤစူၤ, ယထံၣ်ယသုးမုၢ်ဒိၣ် ယဟ့ၣ်ဒီးမၤထူပှ့ၤ မတၤပှ့ၤ ကိၣ်ပှ့ၤ ခီနီပှ့ၤဧါ, ကိးဂၤဒဲးလီၤ ယမ့ၢ်ထံၣ်န့ၣ် ယတအီၣ်ဘၣ်တၢ်ပၢၢ်ဆၢဒံးဘၣ်. တၢ်ပၢၢ်ဆၢအီၣ်ဘၣ်ဆိယၤ, ပှၤမၤတၢ်ပၢၢ်ဆၢအီၣ်ဘၣ်ဆိယၤ, ယဒုးအီၣ်ဘၣ်ဆိ ပှၤမၤတၢ်ပၢၢ်ဆၢဖိလၢယကပၢၤ. အဃိန့ၣ် ယကခဲဧါ, ယကခဲမတဂၤလဲၣ်, ယတၢ်ဟးလံၣ်အီၣ်လီအီၣ်ပှၤစ့ တဲယၤလၢယတဲအၢတဲသီခိၣ်နၢ်တဂၤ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 , ယတဲဆါခိၣ်နၢ်တဂၤတဂၤတဂၤ, ယပာ်ထီၣ်ခိၣ်နၢ်ဂီၤ ယတဲအၢတဲသီခိၣ်နၢ်တဂၤတဂၤတဂၤ, ယကမၤဟးဂီၤခိၣ်နၢ်အမံၤ, ယမၤဟးဂီၤခိၣ်နၢ်အမံၤတဲဒၣ်, ယအိၣ် KNU လီၢ်ခၢၣ်သးအရူလီၤ. ဘၣ်မနုၤဃိယတဲ KNU လီၢ်ခၢၣ်သးဒူၣ်န့ၣ် စးလၢကီၢ်ခိၣ်တုၤလၢကီၢ်ခံန့ၣ် ယတဲဘူၣ်ကိးဂၤဒဲးန့ၣ် ဘၣ်မနုၤလဲၣ်. ဘၣ်မနုၤဃိလၢပှၤဟံးယၤအဂ့ၢ်ဝီတဘူၣ်ဧါ, ဘၣ်မနုၤဃိလၢပှၤဟံးယၤအရ့တဘူၣ်နီတဂၤဘၣ်လဲၣ် ယၤတဂၤအံၤ, ဆိကမိၣ်သု, ယအိၣ်လၢပှၤကျါ, ယအိၣ်လၢလီၢ်ခၢၣ်သးရူလီၤ. ယတဲဒၣ်မ့ၢ်တဘၣ်မ့ၢ်တပူၤ မ့ၢ်တကျၢၤမ့ၢ်တကျ့ၤ အိၣ်ယဟးတဲနၢ်ကၠိ ယဟဲတဲကြီယၤန့ၣ်, မုၢ်လၢ်တဂ့ၤ ပှၤဖီၣ်စၢၤလီၤယၤလၢသ့ၣ်ဘ့ၣ်ထၣ်လၢဆိပူၤန့ၣ် ပှၤဟ့ၣ်ယၤတၢ်ကမၣ်လၢထးလံ. ခိၣ်နၢ်လၢအလီၢ်, ပဒိၣ်လၢအလီၢ်လီၤ. မ့ၢ်တမၤဆါဆိယၤဘၣ်န့ၣ် လ့ၤတက့ၢ် ယတတဲဆါဝဲသ့ၣ်ဘၣ်. ယအဲၣ်ယခိၣ်ယနၢ်, ယအဲၣ်ယပဒိၣ်ပပှၢ်, ယအဲၣ်ယသုးမုၢ်ဒိၣ်, ယအဲၣ်ယပှၤကလုာ်, အဃိယဆၢထၢၣ်ဒူဒူလၢတၢ်မ့ၢ်တၢ်တီ, တဘၣ်ဘၣ်ပှၤဝဲန့ၣ် ယတဲပှၤဝဲန့ၣ်လီၤ. ပှၤဝဲန့ၣ်တဂ့ၤဘၣ်ဒီး ယတဲပှၤဝဲန့ၣ်တဂ့ၤဘၣ်လီၤ. ပှၤဝဲန့ၣ်ကဘၣ်ဘှီဘၣ်သးဒီး ပှၤဝဲန့ၣ်ကဘၣ်ဘှီဘၣ်သးလီၤ. မ့ၢ်ယတခဲလၢကီၢ်ခိၣ်သုးခိၣ်ကျၢၢ် သုးခိၣ်ကျၢၢ်ခံ ယတခဲဘၣ်. လၢအစိဒီးတဂၤအံၤ ဆၣ်လံၤတဂၤအံၤ ကခဲမးမလဲၣ်. ဟါ, ဆိကမိၣ်ဝဲဒၣ်, ယကခဲမးမတၤလဲၣ်. အခိၣ်နူာ်မ့ၢ်အိၣ်န့ၣ် အမ့ၢ်ဆိကမိၣ်ဝဲထံၣ်ထံဖိလီၤ. ယအိၣ်လီၢ်ခၢၣ်သးရူလၢယတဲလီၢ်ခၢၣ်သးခိၣ်နၢ်ဘူၣ်န့ၣ်, လၢပှၤတဟံးယၤဂ့ၢ်ဝီနီတမံၤမံၤဘၣ်. ပှၤဒုးအီၣ်ပယၤတၢ်အီၣ်ဝံၣ်ဝံၣ် တၢ်အီၣ်န့ၣ်တူၢ်ယ့ပူၤန့ၣ် တၢ်အီၣ်တၢ်အီလၢပှဲၤလီၤ ယအီၣ်တဝံၣ်ဘၣ်. တၢ်ယၤဒီးယအီၣ်ဒၣ်လၢယကစၢ်ကျိၤကျါလီၤ. မၤအံၤတအီၣ် ပှၤဝဲန့ၣ်တဘၣ်ဘၣ်ဒီး ယတဲလၢပှၤဝဲန့ၣ်တဘၣ်ဘၣ်လီၤ. ပှၤဝဲန့ၣ်ကြၢးမၤဂ့ၤသးဒီး ပှၤဝဲန့ၣ်ကြၢးမၤဂ့ၤသးလီၤ. ယဆၢထၢၣ်ဒူဒူလီၤ. ယဆၢထၢၣ်ဘူၣ်လီၤ. အခိၣ်နူာ်မ့ၢ်အိၣ်န့ၣ် အကဘၣ်သ့ၣ်ညါဝဲ, ယအိၣ်လီၢ်ခၢၣ် ပှၤအိၣ်လၢကီၢ်ချၢမးန့ၣ် ပှၤတယာ်ဝဲဘၣ်ဒီး ပှၤတဂၤအံၤန့ၣ် အအိၣ်လၢလီၢ်ခၢၣ်သးရူလၢအတဲ အသိၣ်လီၢ်ခၢၣ်သးခိၣ်နၢ်ဘူၣ် အတဲလီၢ်ခၢၣ်သးခိၣ်နၢ်ဘူၣ် ပှၤဘၣ်မူဘၣ်ဒါဘူၣ်န့ၣ် ပှၤတဂၤအံၤန့ၣ် ကဘၣ်မ့ၢ်လၢဆၢထၢၣ်လၢတၢ်မ့ၢ်တၢ်တီအဃိ ပှၤမၤအီၤတဘူၣ်နီတမံၤဘၣ်လီၤ. ယတဲလံဒီး ယဆၢထၢၣ်လၢတၢ်မ့ၢ်တၢ်တီလီၤ. ယကပျံၤမတၤတဂၤလဲၣ်. ယဆၢထၢၣ်လၢတၢ်မ့ၢ်တၢ်တီလီၤ. ယကဘၣ်ပျံၤမတၤတဂၤလဲၣ်. ယအိၣ်လီၢ်ခၢၣ်သး ယအီၣ်လီၢ်ခၢၣ်သး ပှၤကွၢ်ထွဲယၤလီၢ်ခၢၣ်သးဒီး ယဆိးက့မ့ၢ်ဂ့ၤ ပှၤကွၢ်ထွဲယၤ ယအီၣ်ယအီမနုၤမတၤ ပှၤကွၢ်ထွဲယၤဆၣ်ဆၣ်ယၤယၤ ယအိၣ်မးတမုာ်ဘၣ်. ယအိၣ်ယၤခီခီ ယအီၣ်ယၤခီခီ ယသိၣ်ယၤတၢ်ခီခီ ပှၤမၤမ့ၢ်တဘၣ်ဘၣ် ယတဲကိးဂၤ ယတဲကိးဂၤဒီး ယဘူၣ်ခဲလၢာ်ဒီး ယဘူၣ်စံးဒၣ်န့ၣ် တမ့ၢ်လၢယဘူၣ်လၢတၢ်တဘၣ်ပူၤဘၣ်ကျဲဘၣ်မ့ၢ်ဘၣ်မ့ၢ်နီၤ. ယဘူၣ်အဝဲသ့ၣ်န့ၣ် ခီဖျိလၢ အမ့ၢ်အတီ ယတဲဒၣ်မ့ၢ်တၢ်တီအဃိန့ၣ် ပှၤဟံးယၤရ့တဘူၣ်နီတဂၤ, ဟံးယၤရ့မး. ဘၣ်မနုၤဃိလၢဟံးယၤရ့နီတဂၤဘၣ်လဲၣ်. ဒ်သိးဒီးအစိၤဒီးဆၣ်လံၤတဲဝဲန့ၣ်, ဟါ, မ့မ့ၢ်လၢယအိၣ်လူၢ်ကီၢ်ချၢ ယတဲအၢကၠိလီၤခိၣ်နၢ် ဒ်သိးဒီးပှၤဟးတဲအၢတဲသီဒၣ် ပှၤတဲဆူးတဲဆါဒၣ် ပှၤတဲအါဒုဒု ပှၤလူၤဖီၣ်တချုးဘၣ် ပှၤဟံးအရ့တချုးဘၣ် တသ့ဘၣ်မး, ကလဲၤသးတမံၤမးနီၤ. ဒီးယဲတဂၤ ယအိၣ်မဲာ်စီးမဲာ်ပာ် ယအိၣ်လီၢ်ခၢၣ်သးရူလဲၣ်, တဘၣ်ဘၣ်ပှၤဝဲန့ၣ် ယသိၣ်ပှၤဝဲန့ၣ် တဘၣ်ဘၣ်ပှၤဝဲန့ၣ် ယတဲပှၤဝဲန့ၣ်လဲၣ်. ဘၣ်လီၤပှၤမၤယၤတဘူၣ်နီတမံၤ, ဘၣ်လီၤပှၤတဟံးယၤရ့ဖီၣ်ယၤဂ့ၤဖီၣ်စၢၤလီၤယၤလၢသ့ၣ်မ့ၢ်တၢ်ဘၣ်လီၤ. ဟါ, လဲၤသၢ လၢစံၣ်ညီၣ်ကွီၢ်မဲာ်ညါန့ၣ်, လၢရူလၢတ့မဲာ်ညါန့ၣ် လဲၤသၢ ယဆၢထံၣ်တၢ်ဃီ, ပှၤလၢကပၢၢ်ဆၢယၤလၢ စံၣ်ညီၣ်ကွီၢ်မဲာ်ညါလၢလဲၤလၢတၢ်တီတၢ်လိၤအမဲာ်ညါန့ၣ်, လၢကီၢ်သူလ့ၤပူၤန့ၣ် ပှၤလၢယတဲသ့ၣ်တဖၣ်န့ၣ်, လၢလီၢ်ခၢၣ်သးစံၣ်ညီၣ်ကွီၢ်မဲာ်ညါန့ၣ်, ယအဲၣ်ဒိးလဲၤတၢ်ဃီ တၢ်ဒ်န့ၣ် ယအဲၣ်ဒိးထံၣ်တၢ်ဃီ ပှၤဟံးယၤရ့တဘူၣ်နီတဂၤ, ပှၤမၤယၤတဘူၣ်နီတဂၤ, ဘၣ်မနုၤလဲၣ်. ဟါ, ယအိၣ်လီၢ်ခၢၣ်သးရူ ယတဲသိၣ်တၢ်ဖဲန့ၣ် ယအိၣ်ဖဲန့ၣ် ယအီၣ်ဖဲန့ၣ် ပှၤကွၢ်ထွဲယၤဖဲန့ၣ်, ယသိၣ်တၢ်ဖဲန့ၣ်, ပှၤတဲဝဲယၤတဘူၣ်နီတဂၤ, ပှၤတတဲဃုာ်ယၤနီတဂၤ, ပှၤတဟံးယၤရ့ဘၣ်လီၤ, ပှၤတဟံးယၤရ့ဘၣ်မလဲၣ်. ဟံးယၤရ့သၢ, အစိၤဒီးဆၣ်လံၤတဲဝဲဒၣ်လၢယဒ်အံၤဒ်နုၤန့ၣ်ဒီး မ့ၢ်အဟံးယၤရ့မး. အသ့တၢ်အိၣ်မူန့ၣ်နီၤ, အိၣ်ဆံၣ်န့ၣ်နီၤ, ပှၤဟံးခိၣ်ဟံးဃၢၤဖဲစ့, ပှၤတဖိးဒီးအဝဲသ့ၣ်နီတဒူၣ်ဒူၣ်ဘၣ် နသးမၤယလဲၣ်. မ့ၢ်ဘၣ်ပှၤဘၣ်မူဘၣ်ဒါဟဲကျဲၤဘၣ်ဒ် လၢအဝဲသ့ၣ်န့ၣ် သဲၣ်သ့းကအိၣ်ပှဲၤဂၤလဲၣ်, လၢယၤတဂၤ ယသဲၣ်သ့းကအိၣ်ပှဲၤဂၤလဲၣ်န့ၣ်, ကိးပၠးဝဲဒ်လၢရူလၢတ့န့ၣ် မ့ၢ်ဘၣ်ပှၤဘၣ်မူဘၣ်ဒါကိးဒ်, ဒဲကဝီၤပှၤဘၣ်မူဘၣ်ဒါဘံၣ်ဘၢသ့ၣ် ဟဲကိးဟဲဖီၣ်ဝဲဒ်, ကိးဝဲဒ် ပှၤကအိၣ်လၢအဝဲသ့ၣ်ထၢပူၤပှဲၤဂၤလဲၣ် ဒီးပှၤကအိၣ်လၢယထၢပူၤပှဲၤဂၤလဲၣ်န့ၣ်, ထဲန့ၣ်မးတၢ်မ့ၢ်တၢ်တီကဖျါထီၣ် တီမးတဘၣ်ဘၣ်. အသ့ၣ်အိၣ်န့ၣ် အသ့ၣ်ပာ်ကထီၣ်ထီသး ပာ်ကဖၢသး, စ့ပှၤဟံးခိၣ်ဟံးဃၢၤန့ၣ်, ဆိၣ်ဝဲတဲဝဲဃါ ပှၤညီဘူၣ်ကိးဂၤဒဲး တဖိးဒီးပှၤညီနီတဒူၣ်ဘၣ်, ပှၤတဖိးဒီးအဝဲသ့ၣ်နီတဒူၣ်ဘၣ်. ပအိၣ်ဒၣ်ညါဒီဒူၣ်ဒီပြၢၤဝးဝးန့ၣ် ပဖိးလိာ်သး အိၣ်ဃူအိၣ်ဖိး အဲၣ်လီၤကွံလိာ်သးကိးဂၤဒဲး ကိးဒူၣ်ဒဲး တဒူၣ်ဒီးတဒူၣ်မၤစၢၤလိာ်သး, ဖိးလိာ်သးကိးဒူၣ်ဒဲးလၢဟံးခိၣ်ဟံးဃၢၤ ဟံးကပီၤဟံးကပၤဖဲန့ၣ်, အဝဲသ့ၣ်တဒူၣ်လီၤလီၤဆီလၢပှၤတရ့အဝဲသ့ၣ် ပှၤမၤဃုာ်အဝဲသ့ၣ်ဘၣ် ပှၤတနံၤဝဲသ့ၣ်ဘၣ်န့ၣ်, ဆိကမိၣ်ကွၢ်က့ၤမ့ၢ်နီၤ, ဆိကမိၣ်ဒီးပဲာ်ထံနီၤဖးသကိးဝဲဒၣ် အဝဲသ့ၣ်အတၢ်အိၣ်မူသကဲးပဝးန့ၣ် လၢပှၤတဖိးဒီးအဝဲသ့ၣ်နီတဒူၣ်ဒူၣ်ဘၣ် အိၣ်ဟံးခိၣ်ဟံးဃၢၤ ဟံးကပီၤဟံးကပၤအံၤန့ၣ်, မၢဝဲဘံၣ်ဘၢကိးထံၣ်လၢဂီၤလဲၤဝဲဒၣ် မၢကိးဃုာ်အဝဲသ့ၣ်သ့ၣ် အသဲၣ်သ့ၣ်ကအိၣ်ပှဲၤဂၤလဲၣ်, ဒီးယသဲၣ်သ့းကအိၣ်ပှဲၤဂၤလဲၣ်န့ၣ် ထဲန့ၣ်န့ၣ် အဆၢဖျါထီၣ်လီၤ. ဒီးအဝဲသ့ၣ်မ့ၢ်ပှၤဒ်လဲၣ်, ယမ့ၢ်ပှၤဒ်လဲၣ်, ဖျါထီၣ်လီၤ. ယအိၣ်ဒီး, ယအိၣ်ဟံၣ် ယတဟးမၤထီၣ်ကမူၤကမၣ်ဘၣ်, ယတဟးဃုအ့ၣ်လိာ်သးဒီးပှၤကညီဘၣ်, ယတဟးတဲအီၣ်ပှၤဂ့ၢ်ပှၤကျိၤဘၣ်. ယရ့ပှၤသ့ခဲလၢာ်ဒီးပှၤရ့ယၤသ့ခဲလၢာ်လီၤ. ဟံၣ်ခိၣ်ဟံၣ်ဃၢၤ, အဝဲသ့ၣ်တဒူၣ်လီၤပှၤရ့ဒီး အဝဲသ့ၣ်ပှၤပၢဆှၢ အဝဲသ့ၣ်တဘူၣ်နီတဒူၣ်တန့ၢ်နီတဒူၣ်ဒူၣ်ဘၣ်န့ၣ်, အဝဲသ့ၣ်အတၢ်အိၣ်မူသကဲးပဝးန့ၣ်, ကွၢ်ဝဲ လၢဃုာ်ဒီးယၤမးအတဲယၤန့ၣ် နကွၢ်ဒ်တဲဝဲဒၣ်လၢ ပှၤသ့ၣ်ညါဒီဒူၣ်လၢယမ့ၢ်ပှၤဒ်လဲၣ်လၢ ယမၤတၢ်လၢသုးမုၢ်ဒိၣ်အကျါ, ယအဲၣ်ယသုးမုၢ်ဒိၣ်, ယဟ့ၣ်လီၤသးလၢယသုးမုၢ်ဒိၣ်, ယတူၢ်ဆါခီၣ်သးလၢယသုးမုၢ်ဒိၣ်, ယဟ့ၣ်လီၤယသးလၢယကစၢ်ကပၢၤ ယဒုးအီၣ်ဒုးအီလၢယကစၢ်ကပၢၤ, ယထူယလွဲ ယတၢ်အိၣ်လၢယစူၤဃာ် ယမၤဃာ် ယကျိၣ်စ့န့ၣ်န့ၣ် ယဆါဝဲ ယဟ့ၣ်ဒုးအီၣ်ဖဲတၢ်သ့အိၣ်ဒီး ယဟးခီခီ ယဆးထီၣ်ခီခီ ယန့ၢ်စ့ခီခီ ယကွၢ်ထွဲဝဲသ့ၣ်အဂီၢ်, ယက့ၤယဆါယွၤဒီးယဟီၣ်ခိၣ်လီၢ်ဟီၣ်ခိၣ်ကျဲ ယဟ့ၣ်ဒုးအီၣ်ပၠးဒီးယသုးမုၢ်ဒိၣ်မနုၤမတၤဒံး. အန့ၣ်ပှၤသ့ၣ်ညါဝးဝးဒီဒူၣ်ဒီပြၢၤလီၤ လၢအဝဲတဂၤတဲထီၣ်ဝဲလၢယကဲပှၤလၢအမၤအီၣ်တၢ်ပၢၢ်ဆၢတဂၤလီၤ. နာ်က့ဒ်လဲၣ်ဂ့ၤဒ်လဲၣ်ဂ့ၤ နတဘၣ်နီတမံၤဘၣ်. ယတၢ်အိၣ်မူန့ၣ် ယတဘၣ်သးဟးအ့ၣ်လိာ်သးဒီးပှၤကညီဘၣ်. ယတအဲၣ်ဒိးတဲဘၣ်. နာ်က့တုၤလၢယတဲဖျိးထီၣ်လံဘျီန့ၣ် ဖးနးညါ နးမူနီၢ် မၢဝဲဘံၣ်ဘၢသ့ၣ်နၤသ့ၣ်ဟဲကိးဝဲ, ပှၤဟံၣ်ခၢၣ်ဟံၣ်ဃၢၤဖဲအံၤ ပှၤကပိာ်ကပၤဖဲနဟးစးပၠးဝဲ, ပှၤရ့ဒီးအဝဲသ့ၣ်အိၣ်တဒူၣ်ဒူၣ်ဧါ. ပှၤတရ့ဒီးအဝဲသ့ၣ်နီတဒူၣ်ဒူၣ်ဘၣ်. ဒီးယဲယဟးဒီးကတၢၢ်တၢၢ်ဒီးပှၤကိးယၤကတၢၢ်တၢၢ်လၢယထီၣ်ပှၤဟံၣ်ပူၤတမုာ်ဘၣ်ဟီ, တဘျီတခီၣ်န့ၣ် ယစံၣ်လီၤလဲၤပှ့ၤအီၣ်ကိးယၤ လဲၤပှ့ၤအီၣ်ယံၤကဲအိၣ်က့ၤ, ဟးကတၢၢ်တၢၢ်ပှၤကိးယၤကတၢၢ်တၢၢ် လၢယထီၣ်ပှၤဟံၣ်ပူၤတမုာ်ဘၣ်ဟီ, လၢယတဲတၢ်တမုာ်ဘၣ်ဟီ, ပှၤရ့ယၤသ့ခဲလၢာ်လီၤ ဟံၣ်ခိၣ်ဟံၣ်ဃၢၤ ဟံၣ်ကပိာ်ဟံၣ်ကပၤ, ဒီးယရ့ပှၤသ့ခဲလၢာ်လီၤ ဒီးပှၤအဲၣ်ယၤပှၤရ့ဘၣ်ယၤကိးဂၤဒဲးလီၤ ဟံၣ်ခိၣ်ဟံၣ်ဃၢၤ အဝဲသ့ၣ်တဒူၣ်လီၤ. ပှၤတရ့အဝဲသ့ၣ်ဘၣ်. ဘၣ်မနုၤလဲၣ်. ဆိကမိၣ်ဝဲ အတဲယၤပှဲၤမံၤပှဲၤမံၤလဲၣ်ဒီးအဂ့ၢ်အကျိၤန့ၣ် ယတဲဖျါထီၣ်န့ၣ် သုသိသးကွၢ်သၢ, ဒီးပှၤတနီၤနီၤဒီးသ့ၣ်ညါအဂ့ၢ်ဒီးအိၣ်လံက့ၤ. ယကဘၣ်ခဲလီၤနမၤမလဲၣ်. ယအိၣ်ဘဲကျိးလီၤ. ဒီးမဟါမဟါ ယအိၣ်ဘျီခၢၣ်သးရူးကၢလိာ်လီၤ. တဲဒၣ်လၢယကဲပှၤအၢသံလိၣ်သံဒ်အံၤဒ်နုၤလၢ ယကမၤဟးဂီၤကီၢ်သူလ့ၤ ယမၤဟးဂီၤ KNU မံၤ ယမၤဟးဂီၤ KNU ခိၣ်နၢ်အမံၤအသၣ် အလၤကပီၤအမံၤအသၣ် ဟးတဲအၢတဲသီခိၣ်နၢ်တဂၤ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 , ဒီးယအိၣ်လီၢ်ခၢၣ်သးရူးဒီး ယတဲအၢ ယတဲဒၣ်ဒီးမ့ၢ်အၢမ့ၢ်သီမ့ၢ်ကမၣ်တဘၣ်ဘၣ်န့ၣ်ဒီး ကိးသိၣ်တဲယၤသုးခိၣ်နၢ်ဒူၣ်န့ၣ်, ဘၣ်မနုၤဃိလၢသိၣ်တဲယၤနီတဂၤဂၤဘၣ် တဟံးယၤရ့နီတဂၤဂၤဘၣ်လဲၣ် ဆိကမိၣ်ကွၢ်မး. မ့မ့ၢ်ပှၤလၢအခိၣ်နူာ်အိၣ်ဒုးတယာ်ကဘၣ်သုမ့ၢ်ဧါ. ယတဲဒၣ်န့ၣ် မ့ၢ်ကမၣ်သၢပျၢၤန့ၣ် ပှၤကဘၣ်ဟံးယၤရ့, ခီဖျိလၢယဆၢထၢၣ်ဒူဒူတီတီလၢတၢ်မ့ၢ်တၢ်တီအဃိန့ၣ်, မတဂၤမးပၢၢ်ဆၢယၤလၢစံၣ်ညီၣ်ကွီၢ်မဲာ်ညါတဘူၣ်ဘၣ်. ပၢၢ်ဆၢယၤသ့ယလဲၤဘူၣ်, ယတခဲတၢ်နီတမံၤဘၣ်. တၢ်တဲလၢအဟးထီၣ်လၢယထးခိၣ်ခဲလၢာ်န့ၣ် ယတဲဒီးယနဲၣ်ဘၣ်ခဲလၢာ်လီၤ. ယအိၣ်လီၢ်ခၢၣ်သးရူး, တဲသိးဒီးအစိၤဒီးဆၣ်လံၤတဲယၤန့ၣ်, ယအိၣ်ယတဲအၢတဲသီ KNU ယတဲအၢတဲသီခိၣ်နၢ်တဂၤတဂၤတဂၤ, ယအိၣ် KNU လီၢ်ခၢၣ်သးရူးတီတီ, ယအိၣ်ဖဲန့ၣ် ယအီၣ်ဖဲန့ၣ်, အစၢ်စၢ်အါယၤယၤတၢ်အီၣ်တၢ်အီလၢလၢပှဲၤပှဲၤ, ယအိၣ်န့ၣ် ယအီၣ်ဖဲန့ၣ် ယတဲသိၣ်တၢ်ဖဲဖဲန့ၣ် ယသိၣ်ပှၤတဂၤတဂၤတဂၤ တဲသိးအတဲဝဲန့ၣ် ယတဲခိၣ်နၢ်တဂၤတဂၤမ့ၢ်ဒီး, တဘၣ်ဘၣ်ယတဲကိးဂၤဒဲးလီၤ. ယသိယတဲဘူၣ်ကိးဂၤဒဲးလီၤ. ယတဘၣ်ဘၣ်ဒီးသိယၤတဲယၤန့ၣ် ယကနၣ်လီၤ. ပှၤတဟ့ၣ်ယၤအရ့ ဘၣ်မနုၤဃိပှၤတဟ့ၣ်ယၤအရ့ ဖီၣ်ယၤအရ့ဒ်သိးဒီးအစိၤဒီး ဆၣ်လံတဲဝဲလၢ ယကဲပှၤအၢသံလူသံယဲန့ၣ်တဂၤဘၣ်လဲၣ်. ဒီးယမၤအီၣ်တၢ်ပၢၢ်ဆၢ တဲဝဲယဟးလၢသုးကျါန့ၣ် ယက့ၤမၤအီၣ်တၢ်ပၢၢ်ဆၢလၢသုးကျါသံကျါဒ်အံၤဒ်နုၤ, သုးတဒူၣ်န့ၣ်လၢယကက့ၤမၤအီၣ်တၢ်ပၢၢ်ဆၢလၢအဝဲသ့ၣ်ကျါန့ၣ် တဲတဂ့ၤ လၢာ်လၢယထၢၣ်ပူၤအီၤ, လၢာ်လၢယကပၢၤ ယကပၢၤ ယမၤန့ၢ်ယကပၢၤယစ့န့ၣ် ယက့ၤဒုးအီၣ်ယသုးမုၢ်ဒိၣ်, ယက့ၤပှ့ၤဒုးအီၣ်အဝဲသ့ၣ်တၢ်, ယစ့မ့ၢ်တအိၣ်ဘၣ်အိၣ်လၢယထူယဆါကွံာ်, မ့ၢ်တအိၣ်ဘၣ်ယက့ၤလီၤန့ၣ် ယလိၣ်စ့ emergency န့ၣ် ယက့ၤဆါကွံာ်ဒီးဟီၣ်ခိၣ်တၢၢ်ဒီးဟီၣ်ခိၣ်လၢဒုးအီၣ် ကစၢ်ကပၢၤစ့ဒီး တၢ်ဟးလံၣ်အီၣ်လီအီၣ်ဘၣ်စ့ဒ်သိးဒီးအဝဲသ့ၣ်, ယစ့ဒီးယကစၢ်, ယက့ၤဒုးအီၣ်ယသုးမုၢ်ဒိၣ် ယဒုးအီၣ်ယပှၤကလုာ်, ယတၢ်ကမၣ်အိၣ်မနုၤလဲၣ်. မ့ၢ်ယတဟးလံၣ်အီၣ်လီအီၣ် ပှၤကျိၣ်ပှၤစ့ဒ်သိး အဝဲသ့ၣ်မံၤဒိၣ်သၣ်တုၤဒ်သိး အဝဲသ့ၣ်မးတမ့ၢ်, အန့ၣ်မးန့ၣ်စ့ကစၢ်န့ၣ် တၢ်ပီၣ်တဲသကိးတယၤလၢ အဲၣ်ဒိးကိးသမံသမိးလီၤလၢသုးကျါ, ယတပာ်လၢယခိၣ်နူာ်ကိးပူၤဘၣ်, တမ့ၢ်ယတၢ်ဂ့ၢ်ဘၣ်. မၢနဲၣ်ကျဲန့ၣ်အဝဲသ့ၣ် မၢဟံးစုနဲၣ်ကျဲန့ၣ်အဝဲသ့ၣ် နဲၣ်န့ၣ်အဝဲသ့ၣ်ကျဲလၢကဘၣ်လဲၤကဘၣ်မၤဒ်လဲၣ်ဒ်အံၤန့ၣ် ယတအဲၣ်ဒိးမၤဘၣ်. တမ့ၢ်ယတၢ်ဂ့ၢ်ဘၣ်, ဟ့ၣ်လီၤသးခါန့ၣ် တဘၣ်ဃးယၤဘၣ်. အဃိန့ၣ် ကမၤသးဒ်လဲၣ်ဒ်လဲၣ် နာ်က့တဘၣ်ဃးယၤဘၣ်. နာ်က့တဲဒ့မ့ၢ်ခွဲးတဝဲလူၤအ့ၣ်ဒၣ်ယဲအီၤ တခဲဘၣ်. အဝဲဒုးသ့ၣ်ညါသုအစိၤဒီးဆၣ်လံၤ, ဟီၣ်ခိၣ်ဒီဘ့ၣ်ပှၤသ့ၣ်ညါလၢအစိၤဒီးဆၣ်လံၤသးဝံၣ်ဒၣ်ဂၤန့ၣ်ဧါ. တၢ်မ့ၢ်တမံၤမံၤပှၤအန့ၣ်လံ ပှၤဆိကမိၣ်ဒိၣ် ပှၤထံဒိၣ်အီၤဒ်အံၤဒ်နုၤ, အနီၢ်ကီၢ်န့ၣ်လံအခါန့ၣ် မ့ၢ်လၢအမံၤဒိၣ်ထဲန့ၣ် အခွဲးမးထးထီၣ်ဘၣ် အသးဝံၣ်ဒၣ်လၢအဲၣ်ဆိကျါဒီး အခွဲးတၢ်သးဝံၣ်ပူၤယုၢ်ပူၤယုၢ်ပူၤယုၢ်လီၤ. အအဲၣ်ဒိးမၤဝဲလၢတကိးဒီးခွဲးန့ၣ်ဒ်သိးဒီးအမံၤကပီၤအနုၤပှၤန့ၣ် အမါဟးဟံးဆိန့ၢ်ပှၤကျိၣ်ပှၤစ့ ဒီးအမါထီၣ် လီၢ်ကမူၤထီၣ်ကမၣ်ထီၣ် လီၤကဝဲတန့ၢ်ဘၣ်. အဲၣ်ဒိးလဲၤလၢကီၢ်ချၢ တ့ထီၣ် passport, အဲၣ်ဒိးလဲၤလၢကီၢ်ချၢ အမါဟံးန့ၢ်ပှၤစ့ညါအကလီၢ် 100 200 လၢက့ၤတ့ passport လဲၤတီၣ်ထီၣ် visa လဲၤလၢ Australia လဲၤဖဲလဲၣ်လဲၤသးဝံၣ်ဒၣ်န့ၣ်ဧါ. တမ့ၢ်တၢ်ကရၢကရိကွဲမုာ်အီၤနီတဒူၣ်, အလဲၤဒၣ်လဲာ် အဘၣ်သးလဲၤမၤဒိၣ်အမံၤဒီးအလဲၤဝဲ, အလဲၤဝဲဘျီဒီး ပှၤတနီၤနီၤယထံၣ်အလဲၤဟဲက့ၤဒီး အကျိၣ်ပၢ်စ့ပၢ်မနုၤမတၤ, အစိၤဒီးတဂၤအံၤလဲၤကီၢ်ချၢဟဲက့ၤ ကမၣ်ထီၣ်လၢလီၢ်ခံဒ်န့ၣ် အမါတဂၤန့ၣ်ဃူကီး, မ့ၢ်လီၤ. သုထံၣ်ယတဲအီၣ်ဆၣ်လံၤအဂ့ၢ်တဘျီဘျီဧါ. အဲၣ်ဒိးသံကွၢ်ဘၣ်သးယပှၤကလုာ်လၢကီၢ်ချၢကီၢ်ပူၤကီၢ်ဆၢခဲလၢာ် သုနၢ်ဟူယတဲအီၣ်ဆၣ်လံၤဂ့ၢ်တဘျီဘျီဘၣ်လၢသုနၢ်ဟူန့ၣ်, ပှၤဃုအ့ၣ်လိာ်သးဒီးယၤလၢပှၤတဲလၢယမၤအီၣ်ယလံၤလါ ယမၤအီၣ်တၢ်ပၢၢ်ဆၢလၢသုးကျါ, ယကမၤဟးဂီၤ KNU မ့ၢ် ယတဲအၢတဲသီခိၣ်နၢ်တဂၤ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  ဖးအီၣ်ပီညါ, ယအိၣ်လၢလီၢ်ခၢၣ်သး ယတဲခိၣ်လီၢ်ခၢၣ်သးခိၣ်နၢ် ယသိၣ်ဝဲတဂၤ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  မ့မ့ၢ်ယမၤကမၣ်တၢ်ထဲန့ၣ်ညါဒုး ပှၤဖီၣ်စၢထီၣ်ယၤ ပှၤဆှၢလီၤယၤလၢသုးကျါ ပှၤဟံးယၤရ့ ပှၤဟံးယၤဂ့ၢ်ဝီလၢထးလံသုး, အခိၣ်နူာ်တအိၣ်ဖးအီၣ်ပီညါလၢအတယာ်တၢ်တဘၣ်ဘၣ် ပှၤလိာ်ကွဲဂ့ၤယၤလဲၣ် အတယာ်ဝဲတဘၣ်, ပှၤတဲဒၣ်ယၤလဲၣ် ပှၤမၤဒၣ်ယၤလဲၣ် ပှၤသူခိၣ်နူာ်ယၤလဲၣ်ဟီလဲၣ် အတယာ်ဝဲတသ့ အမၤအတယာ်ဝဲတဘၣ်, အခိၣ်နူာ်တအိၣ်, အိၣ်ဒီးမ့ၢ်လိၣ်စ့ဒီးဃ့စ့လၢအမါအိၣ် အမါဟးမၤထီၣ်န့ၢ်အီၤကမၣ်ဘျီဒုဒီး ကမၣ်ထီၣ်ဝဲဒီဒူၣ်ဒီပြၢ, ဟးဂီၤလၢအမါမံၤ ပှၤထံၣ်ဝဲလၢအမါန့ၣ် တပီၤကျိၤတပီၤကျဲဘၣ် အၢသံလိသံ အသးဝံၣ်ထီၣ်ပၠးဒီးတၢ်ဒီး တသီဒီးအဟီၣ်ဒီးအယၢၤဒီးအသယိၣ်စီၤယဲန့ၣ်န့ၣ်ဧါ, အမ့ၢ်တၢ်လၢပှၤစိၤဒီးန့ၣ် ဘၣ်သယိၣ်စီၤန့ၣ် ဝဲဒၣ်က့ပသယိၣ်စီၤန့ၣ်ယဲ သယိၣ်စီၤလၢဘၣ်ဟီၣ်သ့ၣ်ပဟီၣ်လီၤ သယိၣ်စီၤလၢဘၣ်နံၤသ့ၣ်ပနံၤလီၤ ဝဲဒၣ်န့ၣ်က့ပသယိၣ်စီၤသ့ယံၤမးတခါန့ၣ်, အဝဲသယိၣ်စီၤဝဲ လီၤပာ်ထီၣ်ဝဲဒၣ်အမါအဲၣ်ဘီဒီးယိၤခွါဒ်အံၤဒ်နုၤ, အမါတူၢ်ကန့ၢ်ဧါ, မၤအမါလၢညါလၢပျၢၤလံဒီး, လၢအမါဒၢခါန့ၣ်လံဒီး, မၤအမါမျိုးမျိုးဒီး, အမါတူၢ်ကကဲဧါ, အဲၣ်ဘၢအမါဒီးအဲၣ်ဘၢအမါယဲ, အကမၣ်ထီၣ်လၢကကွဲၢ်လၢကယၤယီၤဒီး, ဖျါလၢအမါန့ၣ်ဟီဒုးလၢအဃိခဲလၢာ် ဆိကမိၣ်ဧါမး, အတဲကဒါလၢယဟးမၤအီၣ်တၢ်ပၢၢ်ဆၢန့ၣ်, တဲလၢယက့ၤလီၤလၢသုးကျါ ယက့ၤမၤအီၣ်တၢ်ပၢၢ်ဆၢလၢသုးကျါ, ယမၤဟးဂီၤ KNU မံၤတသီ KNU ခိၣ်နၢ်တဂၤတဂၤတဂၤ, အခိ ခိၣ်နူာ်မ့ၢ်အိၣ်န့ၣ် ယအိၣ်လီၢ်ခၢၣ်သးလီၤ ယတဲခိၣ်နၢ်တဂၤတဂၤတဂၤဘူၣ်န့ၣ် ဘၣ်မနုၤဃိလၢပှၤတဟံးဖီၣ်ထီၣ်ယၤဂ့ၢ်ဝီလဲၣ်န့ၣ် ပှၤလၢအခိၣ်နူာ်အိၣ်န့ၣ် တယာ်ဝဲဘၣ်လီၤ. အခိၣ်နူာ်တအိၣ်ဘၣ်အဃိန့ၣ်ဒီး တယာ်ဝဲတဘၣ်ဘၣ်. တ့ၢ်ပာ်စၢၤထဲလီၤ မ့ၢ်အဲၣ်ဒိးသ့ၣ်ညါအီၤ ဟဲသံကွၢ်သ့.